ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်အံၣ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နဒုၣ်နဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲပူလၢယကတဲဒုးဒိကနၣ်ယုာ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ တနံၤညါအံၤဟီဒုန့ၣ် အခိၣ်တီမ့ၢ်ဝဲဒၣ် ဘၣ်တနးဖဲ မူခိၣ်စူၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်ဘှံးသးတၢ်ဒုးဖိမုၣ်ဧၢ, အမ့ၢ်ကိးထီၣ်တထံၣ်ဂ့ၤတထံၣ်ဂ့ၤန့ၣ်, အဟၢဖၢအသးနါပှၢ်သ့ၣ်တဖၣ် ဟူးထီၣ်ဝဲဒၣ် ဒီတဘ့ၣ်လၢာ်ဒီး မိၢ်တဂၤအံၤန့ၣ် တူၢ်ဘၣ်ဝဲဒၣ်တၢ်နာ်ဒိၣ်မးန့ၣ်လီၤ. မိၢ်တဂၤအံၤ မ့ၢ်ကိးထီၣ်တထံၣ်ထံၣ်န့ၣ် ဘၣ်ဒီးအဂံၢ်အဘါတအိၣ်လၢၤဘၣ်. ကသါဃိကသါဃဲးဒီး လီၤဘှံးလီၤတီၤဒိၣ်မးန့ၣ်လီၤ. မ့မ့ၢ်လၢန့နုၢ်ဟီဒုန့ၣ် ကွၢ်အမိၢ်သးတတိၤလၢၤဘၣ်. မိၢ်တဂၤမ့ၢ်ကိးထီၣ်တထံၣ်ထံၣ်န့ၣ် ယၢၤထီၣ်ဝဲဒၣ်အဖိမုၣ်ဒီး တဲဝဲဒၣ်အဖိမုၣ်ဒ်န့ၣ်ဒီး မ့မ့ၢ်လၢန့နုၢ်ဟီဒုန့ၣ် အမိၢ်တဂၤဘၣ်တူၢ်တၢ်အံၤနးဒိၣ်မးအဃိသတးဒီး ကွၢ်ဝဲဒၣ်တလီၤလၢၤဘၣ်ဒီး ကွၢ်ဝဲဒၣ်သးတတိၤလၢၤဘၣ်. အဃိသတးဒီးန့နုၢ်တဂၤ အမိၢ်မ့ၢ်ကိးထီၣ်တထံၣ်တထံၣ်န့ၣ် ကွၢ်ဝဲဒၣ်တဘူၣ်လၢၤဘၣ်. ဃၣ်ဃးဝဲဒၣ်အမဲာ်သၣ်ဒ်သိးဒီးအသုတထံၣ် အမိၢ်ဘၣ်တူၢ်တၢ်သ့ၣ်တဖၣ်အံၤတဂ့ၤန့ၣ်လီၤ. မ့ၢ်တုၤလီၤလၢ တၢ်စူၤအလါ တၢ်စူၤအခါဒ်ဒ်အံၤန့ၣ် န့နုၢ်အမိၢ်တဂၤ အတၢ်ဆါတခါအံၤ ဟးက့ၤကတၢၢ်ထီၣ်က့ၤမးမးလီၤ. အမိၢ်န့ၣ် အိၣ်ဝဲဒၣ်ဒီး တၢ်ကသါဃံး တၢ်ကိးမးနီၤ. ဘျီဒုန့ၣ် တၢ်လီၤဘှံးလီၤတီၤသ့ၣ်တဖၣ်အံၤန့ၣ် အဟဲကဲထီၣ်သးမးမးလီၤ. ဟးဃုအီကသံၣ်ဖဲလဲၣ်ဖဲလဲၣ်ဂ့ၤ, ကူစါယါဘျါအသးဒီး ကသံၣ်သရၣ်ဖဲလဲၣ်ဖဲလဲၣ်တဂၤဂ့ၤ, အတၢ်ဆူးတၢ်ဆါ အတၢ်ကသါဃံး အတၢ်ကိးတခါအံၤန့ၣ် အတၢ်တလီၤတိၢ်လီၤဆီထီၣ်နီတမံၤဘၣ်. တၢ်မ့ၢ်သး မိၢ်တဂၤအံၤ အတၢ်ဆါဒ်သိးဒီး အသုတနာ်ဒိၣ်ထီၣ်တဂ့ၤအဂီၢ်န့ၣ် န့နုၢ်ဒီး အပၢ်ခံဂၤ ဘၣ်ဂုာ်ကျဲးစၢး စူးတၢ်ဝဲဒၣ်န့ၣ်လီၤ. သနာ်က့သ့ၣ်န့ၣ် မ့မ့ၢ်တနံၤညါအံၤ တၢ်စူၤအလါအံၤဒုး အဝဲသ့ၣ်ဒီဖိပၢ်ခံဂၤ စူးတၢ်တပှဲၤထီၣ်ဘၣ်, စူးတၢ်တပျ့ၤဘၣ်ယၤဒီးနီၤ. မိၢ်တဂၤကိးထီၣ်ကသါဃံးထီၣ်ကသါတပှဲၤဘၣ်, လီၤဘှံးလီၤတီၤအဃိသတးဒီးနီၤ. မ့မ့ၢ်လၢပၢ်တဂၤ အိၣ်တတိၢ်လၢၤဘၣ်, သူၣ်ကိၢ်သးဂီၤတၢ် ဒ်သိးဒီး မါတဂၤအံၤ သုတကဲထီၣ်တၢ်ဒိၣ်ဒိၣ်မုၢ်မုၢ်တဂ့ၤအဂီၢ်န့ၣ်နီၤ. န့နုၢ်အပၢ်တဂၤ လၢတၢ်ကရီကဒါ လၢတၢ်ဘၣ်ယိၣ်တၢ်ကိၢ်တၢ်ဂီၤပူၤန့ၣ် ဘၣ်လဲၤဃုပဲာ်ဒီး ဘၣ်လဲၤဃုကိးဝဲဒၣ် သရၣ်လၢသဝီအဃၣ်ဃၢၤတဖျၢၣ်န့ၣ်လီၤ. ဖိမုၣ်န့နုၢ်ဧၢ, နပၢ်တဂၤယံာ်ဒၣ်ဒုးလဲၣ်, ဘၣ်ဒီးယသးသမူမ့ၢ်ဟးထီၣ်မး, နပၢ်တဂၤအံၤ ဟးက့ၤကတုၤအတဲတဘၣ်ဘၣ်. ဟါ, မိၢ်ဧၢ, နဟးတဲကြီမနုၤဒ်လဲၣ်. အခါအံၤဒုး ဖိမုၣ်ဆိကမိၣ်လၢပပၢ် ပဲာ်သရၣ်ဝံၤဘျီဒုန့ၣ် ဟးက့ၤလံဧါသၢ. မိၢ်တဂၤနီၤ ဘၣ်တူၢ်တၢ်ဆူးတၢ်ဆါဝဲအံၤန့ၣ် ဘၣ်ဒီးတူၢ်ဝဲဒၣ်တကဲတကီလၢၤက့ဘၣ်. အသးအံၤန့ၣ်ထီၣ်က့နီၤ, အဃိသတးဒီး တဲဘၣ်ဝဲဒၣ်အဖိမုၣ်ကန့ၣ်ယၤဒီးနီၤ, တဲဘၣ်ဝဲဒၣ်အဝၤကန့ၣ်. မ့မ့ၢ်လၢန့နုၢ်ဟီဒုန့ၣ် ခီဖျိလၢ မိၢ်တဂၤတဲထီၣ်တၢ်ဒ်အံၤအဃိသတးဒီးနီၤ ပှဲၤဝဲဒၣ်ဒီးတၢ်ဘၣ်ယိၣ်တၢ်ကိၢ်တၢ်ဂီၤဒီး ဆ့ၣ်နီၤလၢအမိၢ်ကပၤလီၤဒုန့ၣ်နီၤ, ဟ့ၣ်ဂံၢ်ဟ့ၣ်ဘါအမိၢ်ဒီး မ့မ့ၢ်လၢ န့နုၢ်အမဲာ်ချံအတၢ်ကွၢ်နီၤ, မ့မ့ၢ်လၢန့နုၢ်အသးဟီဒုန့ၣ် အိၣ်ဝဲဒၣ်လၢအပၢ်အအိၣ်န့ၣ်လီၤ. အမဲာ်ချံအတၢ်ကွၢ်ဟီဒုန့ၣ် ကွၢ်လီၤဝဲဒၣ်လၢဟံၣ်မဲာ်ညါပဲတြီ ဃီဟဲထီၣ်အလီၢ်မးနီၤ, ဃီထီၣ်နါအိၣ်တကပၤန့ၣ်လီၤ. မ့ၢ်ပၢ်တဂၤ ကဟးက့ၤပၢၢ်ထီၣ်စ့လဲၣ်နီၤ. ပၢ်ဒီးသရၣ်ခံဂၤ မ့ၢ်ကဟးက့ၤတုၤစ့လဲၣ်ယၤဒီး အမိၢ်တဲဒၣ်န့ၣ်မ့ၢ်က့နီၤ, အပၢ်လဲၤကိးသရၣ်အံၤန့ၣ် အစးထီၣ်လဲၤဝဲဒၣ်လၢမုၢ်တချုးဟါန့ၣ်ဘၣ်လံ. အခါအံၤမုၢ်ကဟါလီၤ တၢ်ကခံးလီၤမးန့ၣ် ပၢ်တဂၤတဟးက့ၤပၢၢ်ထီၣ်ဒံးဘၣ်. မ့ၢ်ယပၢ်ဘၣ်မနုၤဒ်လဲၣ်, မ့ၢ်တလဲၤတိဒီးသရၣ်ဘၣ်ဟီဧါ, မ့ၢ်သရၣ်တအိၣ်ဘၣ်ဟီဧါတၢ်အံၤ. ဖဲန့ၣ်နီၤ မိၢ်တဂၤကိးထီၣ်ဒီးဝဲဒၣ်တထံၣ်ခံထံၣ်ဒီး လီၤဂာ်ဒ်သိးဒီးမိၢ်တဂၤအံၤဘၣ်ကိးအါတလၢ လီၤဘှံးလီၤတီၤဒိၣ်တလၢအဃိသတးဒီး မိၢ်တဂၤ အိၣ်က့ၤဝဲဒၣ်ဃိကဒိဒီး တသီၣ်တသဲလၢၤနီတမံၤလၢၤဘၣ်. မိၢ်တဂၤ ကသါဂ့ၤကိၢ်နံၤကိၢ်နံၤဒီး အဟၢဖၢန့ၣ်နီၤ ကသါထီၣ်ဝဲကလံၤတထံၣ်, ကသါထီၣ်ဂ့ၤကလံၤတထံၣ်ဒီး ဖဲန့ၣ်မးဒီး န့ၢ်နုၢ်န့ၣ်သ့ၣ်ညါဝဲဒၣ်လၢအီၤ သးမိၢ်အသးသမူအိၣ်ဒံးမ့ၢ်နီၤ, တဘၣ်တၢ်နီတမံၤဒံးဘၣ်ယၤဒီးနီၤ, သးမိၢ်ကသါဒံးယၤဒီး ကိးညါဒံးယၤဒီးနီၤ. ဖဲမုၢ်ကၢၤတထံၣ် န့ၢ်နုၢ်တဂၤ မဲာ်ကျိၣ်နါကျိၣ်ထီၣ်မးလီၤနီၤ, အမိၢ်တသီၣ်တသဲ အိၣ်ဂၢၢ်တပၢၢ် အိၣ်ဂ့ၤဃိကဒိဒ်အံၤန့ၣ်နီၤ. မ့မ့ၢ်ခါအံၤဒီး အဝဲကွၢ်ဝဲဒၣ်အမိၢ်ဟၢဖၢဟိးဒံးအဃိသတးဒီး သ့ၣ်ညါဘၣ်ဝဲဒၣ်လၢအမိၢ်န့ၣ်ကသါဒံးန့ၣ်လီၤ. ဖဲန့ၣ်နီၤ န့ၢ်နုၢ်တဂၤ လၢတၢ်ကိၢ်တၢ်ဂီၤပူၤန့ၣ် ဂဲၤဆၢထၢၣ်ဒီး ကူဘၣ်ထီၣ်က့ၤဝဲဒၣ်အနံၣ်န့ၣ်လီၤ. တုၤလၢအဝဲဟိးထီၣ်ဘျီဒုန့ၣ်နီၤ အဟံၣ်ခီဖျိလၢ တ့ပာ်ဝဲဒၣ်ဒီးဖုဒါ ဒါပာ်ဝဲဒၣ်အဒါဒီးဖုဒါအဃိသတးဒီး န့ၢ်နုၢ်ဟိးထီၣ်ဘျီဒုန့ၣ် ဖုဒါသီၣ်ထီၣ်ဒီး မိၢ်တဂၤနီၣ်ထီၣ်သးဘျီဒုန့ၣ် ကၠီထီၣ်မဲာ်ဒီး ဖိမုၣ်, န့ၢ်နုၢ်, နကလဲၤဖဲလဲၣ်. အီ, မိၢ်ဧၢ, ယဆိကမိၣ်ယကလဲၤပၠးဝဲလၢသဝီခိၣ်ထးနီတထံၣ်ဧါ, မ့ၢ်ပပၢ်ဟးက့ၤလံဧါ, ယအဲၣ်ဒိးသ့ၣ်ညါမ့ၢ်ပပၢ်ဟးက့ၤလံဧါမးမိၢ်. ဖိမုၣ်, လဲၤဝဲတဂ့ၤမး, လၢတၢ်ချၢန့ၣ် တၢ်ခံးလီၤလံတမ့ၢ်ဧါ. ခဲကီး, ခဲကီး မိၢ်မိၢ်ဖိမုၣ် ကဟးကမၣ်ကျဲဒီး ကမၣ်ကန့ၢ်ဧါမိၢ်ဧၢ, ကျဲတဘိအံၤ သဝီတဖျၢၣ်အံၤ, ဖိမုၣ်ဂဲၤလိာ်ကွဲလၢနီၢ်ဆံးခါ, စံၣ်လိာ်ကွဲလၢနီၢ်ဆံးခါလံ. မ့ၢ်စံၣ်လၢဘံၣ်မဲာ် မ့ၢ်လဲၤလၢဘံၣ်မဲာ်ခီမးန့ၣ် လဲၤဘၣ်ဒံးဧါမိၢ်. ဖဲန့ၣ်ဆၢကတီၢ်န့ၣ် မိၢ်တဂၤကိးထီၣ်ဒီးဝဲဒၣ်လၢ အစဲးတပျးဘၣ်ဒီး ကိးမးကိးန့ၣ်လီၤ. န့ၢ်နုၢ်န့ၣ်နီၤ ပှဲၤဝဲဒၣ်ဒီးတၢ်ဘၣ်ယိၣ်တၢ်ကိၢ်တၢ်ဂီၤဒီး မိၢ်ဧၢ, ဖိမုၣ်ကလဲၤထီၣ်လၢသဝီခိၣ်ထးတကၠိဖိလီၤနီၤမိၢ်နီၤ. မ့ၢ်ပပၢ်ဟးက့ၤလံဧါ. ဘျီဒုန့ၣ် ဖိမုၣ်ဘၣ်ယိၣ်တၢ်လၢနဂီၢ်က့ၤ, ဖိမုၣ်ဘၣ်ယိၣ်တၢ်လၢပပၢ်အဂီၢ်က့ၤမိၢ်. ဖိမုၣ်, မ့ၢ်ကကဲထီၣ်က့ၤဧါနတၢ်န့ၣ်, နၤတဂၤယၤ, မ့ၢ်တဲနၤတၢ်န့ၣ် နတကနၣ်ဘၣ်. ကဲထီၣ်ဝဲမိၢ်, ယကလဲၤတကၠိဖိလီၤ. ဖိမုၣ်ပာ်ဃာ်န့ၢ်နၤထံချီဒၢဖဲဖဲန့ၣ်လီၤ. တၢ်ထူးဖှဲးလီၢ်နၤအံၤသ့ၣ်န့ၣ် ဖဲဖဲန့ၣ်လီၤမိၢ်. နမ့ၢ်ဘၣ်သးအီထံချီန့ၣ်, ထံချီဒၢ, ထံချီခွး, အိၣ်ဖဲနကပၤလီၤနီၤမိၢ်နီၤ. မိၢ်ဧၢ, အိၣ်ဘှံးအိၣ်သါတကၠိဖိနီၤ. ဖိမုၣ်ကလဲၤတကၠိဖိလီၤတယံာ်ဘၣ်, တကၠိဖိန့ၣ် ဖိမုၣ်ဟးက့ၤလီၤ. ဖိမုၣ်, လဲၤန့ၣ်လဲၤမ့ၢ်ချ့နီၤ, လဲၤလၢတၢ်ပလီၢ်ပဒီပူၤက့ၤ, တဘၣ်လဲၤတုၤလၢသဝီလၢန့ၣ်တဖျၢၣ်တဂ့ၤနီၤ ဖိမုၣ်နီၤ. မုၢ်ဂၤဒီးအ့မၠၣ်တဂၤ, ဘၣ်ယိၣ်ဒၣ်လၢအဝၤဂီၢ်ဒီးမ့ၢ်က့ၤ, ဒီးအတၢ်ဆါအီၤဒီးနးထီၣ်ဒီးမ့ၢ်က့ၤအဃိသတးဒီး အဝဲမ့ၢ်တြီအဖိမုၣ်န့ၢ်နုၢ်နၤအံၤသ့ၣ်န့ၣ် တမ့ၢ်လၢတြီဝဲဒၣ်ကန့ၢ်လၢၤဘၣ်အဃိသတးဒီး ဟ့ၣ်ဝဲဒၣ်အခွဲးလၢအဖိမုၣ်န့ၢ်နုၢ်တဂၤ ကလဲၤအိၣ်ကၠိၣ်ကလဲၤပိာ်ကၠိၣ်က့ၤအပၢ်န့ၣ်လီၤ. ဖိမုၣ်, လဲၤမ့ၢ်ဂ့ၤနီၤ. မုၢ်ဂၤဒီးအ့မၠၣ်တဂၤ မၢလီၤထွဲဝဲဒၣ်အဖိမုၣ်ဒီး ကိးကစုဝဲဒၣ်အတၢ်ကသါဃံးအတၢ်ကိးတၢ်ဆါသ့ၣ်တဖၣ်အံၤဒီး ဘၣ်အိၣ်ကစုဝဲဒၣ်န့ၣ်လီၤ. မ့မ့ၢ်လၢန့ၢ်နုၢ်ဟီဒုန့ၣ် တုၤလၢအမိၢ်ဟ့ၣ်အီၤအခွဲး ဟ့ၣ်အီၤတၢ်ပျဲတထံၣ်ဃီန့ၣ် န့ၢ်နုၢ်တဂၤ ကြီကဒါကူဘၣ်ထီၣ်က့ၤဝဲဒၣ်အနံၣ်လီၢ်လံၤဖီဃးလၢ အလွဲၢ်တအိၣ်လၢၤဘၣ်, အနံၣ်လီၢ်လံၤဖီဃးလၢ အဖီသ့ၣ်မနုၤသ့ၣ်တဖျါလၢၤဘၣ်ဒီး အနံၣ်လီၢ်လံၤဖီဃးတဘ့ၣ်လၢ အခီၣ်ထံးသ့ၣ်ညါပြံညါပြဲတဘ့ၣ်အံၤန့ၣ်နီၤ, ကူဘၣ်ထီၣ်ဝဲဒၣ်လၢဃံးဃံးဘျီဒုဒီး ကြီကဒါဟးထီၣ်လၢတၢ်ချၢတထံၣ်ဃီန့ၣ်လီၤ. ဟါ, ဖိဒိၣ်မုၣ် န့ၢ်နူၢ် နကလဲၤဖဲလဲၣ်. အီ, မုၢ်ဂၤဧၢ, ယကလဲၤလၢသဝီခိၣ်ထီၣ်ဧါ. အဲ, တၢ်ခံးလီၤလံနီၤ, တၢ်ဖိသၣ်မုၣ်တဂၤအံၤ, လၢမုၢ်ဟါတၢ်ခံးနကလဲၤမၤမနုၤဒ်လဲၣ် လၢသဝီခိၣ်ထီၣ်န့ၣ်. ယကလဲၤပိာ်ကၠိၣ်ယပၢ်ဧါမုၢ်ဂၤ. ဟါ, မုၢ်နၤတၢ်ခံးလံဒီးနပၢ်န့ၣ် မ့ၢ်အလဲၤအက့ၤက့ၢ်ဖဲလဲၣ်. ယပၢ်န့ၣ် အလဲၤကိးကသံၣ်သရၣ်လၢသဝီလၢန့ၣ်တဖျၢၣ်ဧါမုၢ်ဂၤ. အီ, နမိၢ်အ့မၠၣ်နၤဂ့ၤသ့ၣ်န့ၣ် အတၢ်ဆါမ့ၢ်ကတၢၢ်ထီၣ်မ့ၢ်နးထီၣ်န့ၣ် တညီက့ၢ်ဘၣ်တၢ်အံၤ. တချုးလၢမုၢ်ဂၤဒီးစ့ၣ်တၢၣ် စဲးကးအီၤတၢ် စဲးသံကွၢ်အီၤတၢ်ဒံးဘၣ်န့ၣ်နီၤ, န့ၢ်နူၢ်တဂၤ ဟးထီၣ်ကြီကဒါဝဲဒၣ်လၢ မုၢ်ဂၤဒီးစ့ၣ်တၢၣ်အအိၣ်အံၤန့ၣ်လီၤ. ဆိကမိၣ်ဒုး အခါကကါအံၤဒုး ယပၢ်ဟးက့ၤလံဧါသၢ, ယမ့ၢ်လဲၤတုၤလၢသဝီခိၣ်ထီၣ်ဒီး ယကဘၣ်ဟးက့ၤဒီးယပၢ်တဘျီဃီလီၤ. န့ၢ်နူၢ် ဒ်အမ့ၢ်ဖိသၣ် 12 နံၣ်တဂၤအသိးန့ၣ်နီၤ, ဆိကမိၣ်ထီၣ်ဝဲဒၣ်ဒ်န့ၣ်ဝံၤဒီး ကြီကဒါလဲၤစံၣ်ဃီၤဝဲဒၣ်လၢသဝီခိၣ်ထီၣ်တကပၤန့ၣ်လီၤ. ဖဲလၢအလဲၤစံၣ်ဃီၤလၢကျဲ သဝီကျဲမုၢ်ပူၤအဆၢကတီၢ်န့ၣ် လီဝါဒံးကပီၤထီၣ်မျးတထံၣ်ဒီး ကလံၤဟဲအူထီၣ်ဘျီဒုန့ၣ်နီၤ, သ့ၣ်ထူၣ်သ့ၣ်တဖၣ် သ့ၣ်ဒ့သ့ၣ်တဖၣ်န့ၣ် ယုာ်လီၤအသးဒီး ဒ်လၢအံၤတထံၣ်ထံၣ် ဒ်လၢန့ၣ်တထံၣ်ထံၣ်န့ၣ်လီၤ. ဖဲန့ၣ်နီၤ, လီဝါဒံးကပီၤထီၣ်ဒီးမျးတထံၣ်ဒီးနီၤ, လီအကလုၢ်အီၤဒီးသီၣ်ပိာ်ထွဲထီၣ်က့ၤအခံ ကြ့ၣ်တထံၣ်ဃီဒီး ကလံၤအီၤဒီးဟဲအူထီၣ်လၢအဆ့ၣ်ဆူၣ်ဆူၣ်လၢဝိၤတထံၣ်ဃီန့ၣ်နီၤ, ဖိသၣ်ပိာ်မုၣ်ဖိသးနံၣ် 12 နံၣ် အမံၤလၢန့ၢ်နူၢ်တဂၤအံၤ ပှဲၤဝဲဒၣ်ဒီးတၢ်ပျံၤတၢ်ဖုးဒီး ကိးပသူထီၣ်ဘၣ်ဖုးဝဲဒၣ်လၢအကလုၢ်ဖးဒိၣ်ဘျီဒုန့ၣ်နီၤ, ဖဲန့ၣ် လၢသတူၢ်ကလာ်လၢတဖျးမဲာ်အတီၢ်ပူၤန့ၣ်နီၤ, လၢအမဲာ်ညါခီတကပၤန့ၣ် အဝဲထံၣ်ဝဲဒၣ် ပှၤသူၣ်ဘီၣ်သးစၢ် ပှၤနီၣ်ပျဲၢ်ခွါတဖုန့ၣ်လီၤ. တဒူၣ်န့ၣ်လီၤယၤဒီး ဖိဒိၣ်မုၣ်, တၢ်ပိာ်မုၣ်ဖိ, နကလဲၤဖဲလဲၣ်ဒ်တဲ, မူခိၣ်ကစူၤလီၤနီၤ. လၢပှၤနီၣ်ပျဲၢ်ခွါအကျါမ့ၢ်နီၤ, လၢပှၤသူၣ်ဘီၣ်သးစၢ်အကျါ, ပှၤသူၣ်ဘီၣ်သးစၢ်အခိၣ် အမံၤလၢ အောင်ချမ်း န့ၣ်န့ၣ် ကးဝဲဒၣ်န့ၢ်နူၢ်ဒ်န့ၣ်ယၤဒီးနီၤ. မ့မ့ၢ်လၢန့ၢ်နူၢ်ဟီဒုန့ၣ် ဖီၣ်လီၤဝဲဒၣ်အစုဒုခံပၤဒီးနီၤ, ကၢ်သိးဒီးပှၤသံၣ်ထီၣ်စုဘျီဒုန့ၣ်နီၤ, လီၤဂာ်ကၢ်သိးဒီးကလံၤဟဲတၢ်ချံၣ်ပှၤသးဘျီဒုန့ၣ် ပှၤဖီၣ်လီၤပှၤစုဒုန့ၣ်မ့ၢ်နီၤ. ဘျီဒုဒီး မ့မ့ၢ်လၢန့ၢ်နူၢ်ဟီဒုန့ၣ် သီၣ်ဃာ်ဝဲဒၣ်ဆ့ကၤလဲၤပျးမ့ၢ်နီၤ, ဆ့ကၤစိကဲၤ တမ့ၢ်လၢအပျံၤအိၣ်တပျ့ၤတမ့ၢ်ယဘၣ်မ့ၢ်နီၤ, ဆ့ကၤလၢလဲၤပျးလၢအစုဒုတအိၣ်ဘၣ်သ့ၣ်တဖၣ်န့ၣ်ယၤဒီးနီၤ. ဆ့ကၤတဘ့ၣ်နာ်ဂ့ၤသ့ၣ်န့ၣ် ဆ့ကၤအညၣ်လၢဘူးဘူးဂီၤဖိ, ဆ့ကၤနာ်ဂ့ၤသ့ၣ်န့ၣ် အဖီသ့ၣ် အလွဲၢ်သ့ၣ်တအိၣ်လၢၤဘၣ်. ဆ့ကၤတဘ့ၣ်နာ်ဂ့ၤသ့ၣ်န့ၣ် လီၢ်လံၤဖီဃးလၢာ်လံ ကျါလၢာ်လံက့ၤ, သနာ်က့သ့ၣ်န့ၣ် တၢ်တအိၣ်ဘၣ်အဃိသတးဒီး ဆ့ကၤလီၤဂာ်စုတခူလံနာ်ဂ့ၤသ့ၣ်, နံၣ်လီၤဂာ်စုတခူလံနာ်ဂ့ၤသ့ၣ်န့ၣ် မ့မ့ၢ်လၢအဝဲသ့ၣ်အဂီၢ်ဒီး မ့ၢ်ဝဲဒၣ်တၢ်ကူတၢ်သိးလၢ မၤဘံၣ်မၤဘၢဝဲဒၣ်အဝဲသ့ၣ်အတၢ်မဲာ်ဆှးဒီး ဒုးကဲဒံးအဝဲသ့ၣ်ပှၤကညီ ဒီးကၤဘၣ်တၢ်ကူတၢ်သိးဒ်န့ၣ်လီၤယၤဒီးနီၤ. ဖဲန့ၣ် ဖိသၣ်မုၣ်ဖိ သးနံၣ် 12 နံၣ်အမံၤလၢန့ၢ်နူၢ်တဂၤအံၤန့ၣ်နီၤ က့ၤတဲဆၢက့ၤဝဲဒၣ် ပှၤသူၣ်ဘီၣ်သးစၢ်အခိၣ်လၢ ယကလဲၤလၢသဝီခိၣ်ထီၣ်အံၤ တံၤအောင်ချမ်း. ဖဲန့ၣ်နီၤ မ့မ့ၢ်လၢပှၤသူၣ်ဘီၣ်သးစၢ်လၢအကျါတဂၤန့ၣ်မ့ၢ်နီၤ အမံၤလၢဖိထီၣ်တဂၤန့ၣ် တဲထီၣ်ဝဲဒၣ်န့ၢ်နူၢ်လၢ နကလဲၤဖဲလဲၣ် တၢ်ဖိသၣ်မုၣ်. တုၤလၢအစးထီၣ်န့ၢ်နူၢ်ကန့ၣ်ဘျီဒုန့ၣ်နီၤ မ့မ့ၢ်လၢပှၤသူၣ်ဘီၣ်သးစၢ်အခိၣ် အောင်ချမ်း ဟီဒုန့ၣ် တဲက့ၤဝဲဒၣ်ဖိထီၣ်လၢ ဖိထီၣ်, တၢ်န့ၣ်မုၢ်ဂၤအ့မၠၣ်အဖိမုၣ်န့ၢ်နူၢ်, နဟးတဲဖိသၣ်မနုၤဒ်လဲၣ်, တဘၣ်တဲဖိသၣ်ကန့ၣ်တဂ့ၤ. ပှၤသူၣ်ဘီၣ်သးစၢ်ခိၣ်န့ၣ် အ့န့ၢ်ဝဲဒၣ် ပှၤသးစၢ်အမံၤလၢဖိထီၣ်တဂၤအံၤန့ၣ်လီၤ. ယတတဲဘၣ်, ယကးကွၢ်ဒၣ်နီၤ. ဖိဒိၣ်မုၣ်န့ၣ်နူ, နတၢ်လဲၤအိၣ်န့ၣ်လဲၤမ့ၢ်ချ့, တၢ်ကခံးလီၤနါဝးဒံးဒဲး. မ့ၢ်, မ့ၢ်ဒံး. န့ၢ်နူတဂၤ ကျၢၢ်ကျးလီၤအခိၣ်ဒီး, ဖဲန့ၣ် ပှၤသူၣ်ဘီၣ်သးစၢ်, ပှၤနီၣ်ပျဲၢ်ခွါသ့ၣ်တဖၣ်န့ၣ် ပျဲန့ၢ်ဝဲဒၣ်န့ၢ်နူအကျဲဒီး, န့ၢ်နူတဂၤ လဲၤထလၢ, လဲၤထလၢက့ၤဝဲဒၣ် ပှၤနီၣ်ပျဲၢ်ခွါ ပှၤသူၣ်ဘီၣ်သးစၢ်သ့ၣ်တဖၣ်အံၤဝံၤဒီး, န့ၢ်နူတဂၤ ကရီကဒးလဲၤစံၣ်ဃီၤလၢသဝီခိၣ်ထီးတကပၤလၢအချ့န့ၣ်လီၤ. ပှၤသူၣ်ဘီၣ်သးစၢ်လၢအဟးက့ၤပိာ် သူၣ်ဘီၣ်သးစၢ်ခိၣ်အောင်ချမ်းအခံသ့ၣ်တဖၣ်အံၤန့ၣ် အဝဲသ့ၣ်အီၣ်တၢ်ထံဒီး မူၤထီၣ်လံအဃိသတးန့ၣ်, သူၣ်ဘီၣ်သးစၢ်ခိၣ်အောင်ချမ်းန့ၣ် မၢဝဲဒၣ် န့ၢ်နူ လဲၤမ့ၢ်ချ့န့ၣ်လီၤယၤဒီးနီၤ. န့ၢ်နူ အလဲၤတုၤလၢသဝီခိၣ်ထီးဘျီဒုန့ၣ်နီၤ, လၢအဝဲသ့ၣ်သဝီခိၣ်ထီၣ်, သဝီခိၣ်ထီးတကပၤန့ၣ် အိၣ်ဝဲဒၣ်ထဲစံာ်ပျီဒီး အိၣ်ဝဲဒၣ်ဒီးလ့ၣ်ကျဲ, မ့ၢ်ဘျီဒုန့ၣ်နီၤ အိၣ်ဝဲဒၣ်ဒီးပှၤဟးခီၣ်ကျဲယၤဒီးနီၤ. န့ၢ်နူ တုၤလၢသဝီခိၣ်ထီၣ်ဘျီဒုန့ၣ်နီၤ လၢသဝီခိၣ်ထီၣ်န့ၣ် အိၣ်ဒီး ချၢၣ်ဖးဒိၣ်တခိၣ်ယ့ၤ, ချၢၣ်သးပှၢ်ချၢၣ်ဖးဒိၣ်တခိၣ်ယၤဒီး န့ၢ်နူန့ၣ်နီၤ အဝဲလဲၤဝဲဒၣ်လၢချၢၣ်ဖးဒိၣ်တထူၣ်အံၤအခီၣ်ထံးဘျီဒုဒီး န့ၢ်နူတဂၤ ကွၢ်ကၠိဃီၤဝဲဒၣ်ကျဲလဲၤလၢသဝီအဂုၤအဂၤသ့ၣ်တဖၣ်န့ၣ်လီၤနီၤ. လၢသဝီခိၣ်ထီၣ်န့ၣ်နီၤ လၢစံာ်ပျီပူၤန့ၣ် ကလံၤသ့ၣ်မနုၤသ့ၣ်ဟဲအူထီၣ်ဆူၣ်ဒိၣ်မးန့ၣ်လီၤ. တုၤဒၣ်လဲာ်လၢန့ၢ်နူအခိၣ်သၣ်ဃံဆူၣ်သ့ၣ်တဖၣ်န့ၣ် ဒံက့ၤလၢအလီၢ်ခံဒီး ခိၣ်သၣ်ဃံဆူၣ်သ့ၣ်တဖၣ်န့ၣ်နီၤ အိၣ်လၢအလီၢ်ခံထီဘိန့ၣ်လီၤ. ခီဖျိလၢကလံၤဆူၣ်ဒိၣ်မးအဃိသတးဒီး သ့ၣ်ထူၣ်သ့ၣ်မနုၤသ့ၣ်န့ၣ်နီၤ ယုာ်လီၤသးဒီး ယုာ်လီၤသးလၢအစ့ၣ်တထံၣ်ထံၣ် အထွဲတထံၣ်ထံၣ် အလီၢ်ခံအမဲာ်ညါတထံၣ်ထံၣ်ယၤဒီးနီၤ. န့ၢ်နူန့ၣ် အဝဲဟးကွၢ်တၢ်ဘျီဒုန့ၣ် အဝဲကွၢ်လီၤက့ၤလၢအလီၢ်ခံတကပၤ ကွၢ်ကၠိဃီၤက့ၤတၢ်လၢအသဝီတကပၤဘျီဒုန့ၣ်နီၤ လၢန့ၢ်နူအသဝီတကပၤန့ၣ် မ့ၣ်အူကပီၤထီၣ်ပံၣ်လ့လ့ပံၣ်လ့လ့လံမုၢ်. န့ၢ်နူပှဲၤဝဲဒၣ်ဒီးတၢ်ကိၢ်တၢ်ဂီၤဒီး တၢ်အံၤတၢ်ခံးလီၤလံ, ပှၤဒွဲၣ်ကပီၤထီၣ်မ့ၣ်အူဒၢလံမုၢ်. မ့ၢ်ပၢ်တဂၤမ့ၢ်ဘၣ်ယ့ၢ်မနုၤဒ်လဲၣ်. အခါအံၤမးတဟးက့ၤဒံးဘၣ်န့ၣ်, မ့ၢ်ဘၣ်တၢ်တမံၤမံၤဟီဧါ တၢ်အံၤ. ယပၢ်န့ၣ် အမ့ၢ်လဲၤကိးသရၣ်န့ၣ် အတဆဲးခံကါအံၤ နီတဘျီဘၣ်. လီညါအံၤမ့ၢ်ဘၣ်ယ့ၢ်မနုၤဒ်လဲၣ်. လၢလီဝါဒံးအတၢ်ကပီၤဖီလာ် လၢကလံၤသ့ၣ်တဖၣ်အကျါန့ၣ် န့ၢ်နူတဂၤ ကွၢ်ကၠိဃီၤကျဲလၢအပၢ်ကဟးက့ၤအံၤဒီး ဘၣ်ကိၢ်ဘၣ်ဂီၤဒၣ်လၢအပၢ်ဂီၢ်ကဒီးန့ၣ်လီၤ. တၢ်အံၤ ယပၢ်လဲၤကိးသရၣ်သဝီတဖျၢၣ်န့ၣ် မ့ၢ်အိၣ်ဖးယံာ်ညါဧါ. ကျဲဒုးယသ့ၣ်ညါနၤ, တၢ်မ့ၢ်သး ယတလဲၤတုၤဘၣ်နီတဘျီယဲၢ်ဘၣ်. တၢ်အံၤတထံၣ်ပှၤနီတဂၤယဲၢ်ဘၣ်. ပဘၣ်လဲၤတဂၤအီၤဒီးလဲၤတဘူၣ်ဘၣ်. တၢ်အံၤ မ့ၢ်ယဘၣ်မၤဒ်လဲၣ်. မိၢ်အီၤဒီးတၢ်ဆူးတၢ်ဆါ အိၣ်တ့ၢ်လၢဟံၣ်တဂၤလီၤ. မ့ၢ်ယမ့ၢ်က့ၤန့ၣ်ကဂ့ၤဧါတၢ်အံၤ, မ့ၢ်ယဘၣ်စဲးအိၣ်ခိးပၠးဘၣ်ယပၢ်တကၠိၢ်ဖိဒီးဧါ. တၢ်အံၤဒုးဘၣ်ဒီးမူခိၣ်ကစူၤ လၢတၢ်ခံးတၢ်နၤကျါအံၤ, တဲပြဲၣ်မ့ၢ်ဟဲဘိးယကိာ်ဒုး ယၤဒုးယသံလီၤဧါသၢ. န့ၢ်နူန့ၣ်နီၤ ဒ်အမ့ၢ်ဖိသၣ်တဂၤအသိး ဆိကမိၣ်ထီၣ်တၢ်ဒ်သိးဖိသၣ်ဒီး ပျံၤထီၣ်တၢ်တခီခီဒီး ဘၣ်ယိၣ်ကိၢ်ဂီၤတၢ်လၢအမိၢ်အပၢ်အဂီၢ်စ့ၢ်ကီးန့ၣ်လီၤနီၤ. ဖဲန့ၣ်အဆၢကတီၢ်န့ၣ် လီဝါဒံးကပီၤထီၣ်လၢ အစဲးတပျးဘၣ်ဒီး ကပီၤထီၣ်မျးမးမျးဒီး လီနၤအံၤသ့ၣ်န့ၣ် သီၣ်ထီၣ်သဲထီၣ်လၢတပတုာ်လၢၤဘၣ်ထံဃီန့ၣ် ကရူးမးကရူး ကရူးမးကရူးန့ၣ်လီၤ. ကလံၤအီၤဒီးဟဲအူထီၣ်တထံၣ်န့ၣ် ဘၣ်ဝဲဒၣ်န့ၢ်နူအဘ့ၣ်ချံၣ်ဘၣ်အီၤဒိၣ်မးန့ၣ်လီၤ. န့ၢ်နူတဂၤ လၢသဝီခိၣ်ထီၣ် လၢချၢၣ်ဖးဒိၣ်တထူၣ်အခီၣ်ထံး ပှဲၤဝဲဒၣ်ဒီးတၢ်ဘၣ်ယိၣ်ဘၣ်ဘီ ပှဲၤဝဲဒၣ်ဒီးတၢ်ပျံၤတၢ်ဖုးဒီး က့ၤသုးဘိဃီအသးလၢ ချၢၣ်ထူၣ်အခီၣ်ထံးန့ၣ်လီၤ. ဖဲန့ၣ်နီၤ လီဝါဒံးကပီၤထီၣ်မျးကလးတထံၣ်ဘျီဒုန့ၣ် လၢချၢၣ်တထူၣ်အံၤအလီၢ်ခံတကပၤန့ၣ်နီၤ တၢ်သီၣ်ထီၣ်ဝဲဒၣ် ဖြးတထံၣ်ဃီန့ၣ် မ့မ့ၢ်လၢန့ၣ်နုၢ်ဟီဒုန့ၣ်နီၤ ပြုၢ်ကလးတဲပြဲၢ် ဖဲလၢအဝဲပျံၤတၢ်ဒီး အကိးပသူထီၣ်ဘၣ်ဝဲဒၣ်ဒ်န့ၣ်ဝံၤတထံၣ်ဃီန့ၣ် လၢလီဝါဒံးအတၢ်ကပီၤဖီလာ် န့ၣ်နုၢ်တဂၤ ထံၣ်ပှၤစုတကပၤ ဒီးန့ၣ်နုၢ်ကိးပသူထီၣ် ဒီးပှၤစုတခီအံၤန့ၣ် တဖိဖီၣ်တံၢ်ဃာ်ဝဲဒၣ်အကိာ်ပူၤဒီး ပှၤလၢဖီၣ်တံၢ်ဃာ်အီၤတဂၤအံၤန့ၣ် မၤသီၣ်ထီၣ်အကလုၢ် ဝံၤဘျီဒုန့ၣ် ဖီၣ်တံၢ်ဃာ်ဝဲဒၣ်န့ၣ်နုၢ်လၢဃံးဃံးဘျီဒုန့ၣ်နီၤ ကးဘၢဃာ်ဒီး ဖီၣ်တံၢ်ဃာ်န့ၣ်နုၢ်အကိာ်ပူၤဒီး အစုညါသးဃံးဃံးန့ၣ်လီၤ. အ့မၠး, အ့မၠး, ယဟးက့ၤတုၤလံ. ဟးက့ၤထီၣ်လၢဟံၣ်ပူၤ ဟးက့ၤထီၣ်ယီၢ်ထီၣ်ဖုဒါသီၣ်ဟိသးဒီး မုၢ်ဂၤအ့မၠးတဂၤ နီၣ်ထီၣ်သးဒီး ကွၢ်ဃီၤဒၣ်ဘျီဒုန့ၣ် အဝၤလါမီၤဒီး ကသံၣ်သရၣ်လၢဆဲးညီနုၢ်န့ၢ်အီၤကသံၣ်, ကသံၣ်သရၣ်ဖိတဂၤ ဟဲတုၤဝဲဒၣ်လၢအဟံၣ်လံန့ၣ်လီၤ. လါမီၤ ဖိမုၣ်ပၢ်, နလီၤမၢ်ယံာ်ဒၣ်ဒုလဲၣ်. ယမါဧၢ, ယလဲၤတုၤဘျီဒုန့ၣ်ယါ, ဘၣ်လၢသရၣ်တအိၣ်ဘၣ်, သရၣ်လဲၤလၢသဝီဃၣ်ဃၢၤတဖျၢၣ်, အဃိသတးန့ၣ် ယံာ်ညီတစဲးဖိက့ၤ ယမါဧၢ. ဖဲန့ၣ်အတံၤလါမီၤန့ၣ်, သရၣ်ဧၢ, နထံၣ်တၢ်လီၤတမ့ၢ်ဧါ. ကသံၣ်လၢနဟ့ၣ်လီၤပာ်သ့ၣ်တဖၣ်န့ၣ် အဝဲအီၣ်ဝဲမးမးနီၤ, သနာ်က့သ့ၣ်န့ၣ် အတၢ်ဆူးတၢ်ဆါတခါအံၤ မ့ၢ်ကလဲၤဒုးတဲတဘၣ်ဘၣ် သရၣ်ဧၢ, နကွၢ်န့ၢ်ဝဲနီတထံၣ်ဧါ သရၣ်. ဖဲန့ၣ် ကသံၣ်သရၣ်န့ၣ် ဆဲးကွၢ်ထိၣ်ကွၢ်ဝဲဒၣ် မုၢ်ဂၤဒီးအ့မၠၣ်ဝံၤဘျီဒုန့ၣ်နီၤ, ဆဲးန့ၢ်ဝဲဒၣ်ကသံၣ်တဖျၢၣ်ဝံၤဒီး ဟ့ၣ်လီၤဝဲဒၣ်ကသံၣ်လၢကဘၣ်အီၣ်ဝဲဒၣ်သ့ၣ်တဖၣ်န့ၣ်လီၤနီၤ. ကသံၣ်သရၣ်န့ၣ် မုၢ်ဂၤ, ယဆဲးန့ၢ်နၤကသံၣ်ဝံၤလံ, အိၣ်တကၠိၢ်ဖိန့ၣ် နတၢ်ဆါကကိၢ်ညၣ်လီၤလီၤ. အီၣ်လီၤန့ၢ်တၢ်အီၣ်တခါခါနီၤ မုၢ်ဂၤနီၤ, မ့ၢ်ဝံၤမးအီၣ်လီၤကသံၣ်. မ့ၢ်သရၣ်ဧၢ, ယအဲၣ်ဒိးကိၢ်ညၣ်လီၤ, ယအဲၣ်ဒိးဘျါကွံာ်လၢတၢ်ဆါတခါအံၤလံ. မ့တမ့ၢ်ဘၣ်ဟီဒုန့ၣ်ယါ, ယမ့ၢ်ဘၣ်သံဒီးတၢ်ဆါတခါအံၤဟီဒုဒီး ယအဲၣ်ဒိးသံသးချ့ချ့လံသရၣ်ဧၢ. ယတအဲၣ်ဒိးဟ့ၣ်လီၤ, ယတအဲၣ်ဒိးဟ့ၣ်လီၤပှၤ တၢ်ကီတၢ်ခဲ နီတဂၤဘၣ် သရၣ်ဖိဧၢ. အ့မၠၣ်, နဟးတဲကြီဒီးမနုၤဒုလဲၣ်နၤတဂၤအံၤ. ကန့ၣ်မ့ၢ်ဝဲလဲၣ်မုၢ်ဂၤဧၢ, မုၢ်ဂၤတၢ်ဆါန့ၣ်ယါ, မ့ၢ်တၢ်ဆါလၢနကူစါယါဘျါန့ၢ်, မ့ၢ်တၢ်ဆါလၢအဘျါသ့လီၤ. တၢ်ဆါဝဲအံၤန့ၣ် ယံၤဒီးမုၢ်ဂၤသးသမူဖးယံၤညါ, နီၢ်မုၢ်ဂၤနီၤ, အီၣ်န့ၢ်တၢ်ဂံၢ်တၢ်ဘါ, ဘျီဒုန့ၣ် အီၣ်ကသံၣ်မးမး, မ့ၢ်ဘျီဒုန့ၣ် မၤခုၣ်သးတဂ့ၤယါဒီး, မ့ၢ်ကန့ၣ်န့ၣ်ဘျါလီၤနီၤ. မါတဂၤ တဲထီၣ်တၢ်လၢတၢ်သူၣ်ဆံးသးဆံး တၢ်သူၣ်လၢာ်သးလၢာ်ပူၤအဃိသတးဒီး, မ့မ့ၢ်လၢပှၤတံၤလါမီၤဟီဒုန့ၣ် တၢ်ပှဲၤဝဲဒၣ်ဒီးတၢ်ဘၣ်ယိၣ်ဒီး တဲက့ၤဝဲဒၣ်အမါဒ်န့ၣ်ဒီး, မ့မ့ၢ်လၢသရၣ်ဖိဟီဒုန့ၣ်နီၤ, ဟ့ၣ်ဂံၢ်ဟ့ၣ်ဘါမုၢ်ဂၤဒီးအ့မၠၣ်န့ၣ်လီၤ. ကဲ, မုၢ်ဂၤ, အိၣ်ဘှံးအိၣ်သါနီၤ, ကၢ်သိးယတဲနၤန့ၣ်, တဘၣ်လိၣ်ကိၢ် တဘၣ်လိၣ်သးဆံး ဆိကမိၣ်ကြီတၢ်နီတမံၤဘၣ်. အီကသံၣ်မ့ၢ်မး, မ့ၢ်ဘျီဒုန့ၣ်, အီန့ၢ်တၢ်အီၣ်တၢ်အီလၢန့ၢ်ဂံၢ်န့ၢ်ဘါ, မၤတၢ်ခုၣ်, မ့ၢ်တမၤချံသးလၢၤဘၣ်န့ၣ်, တယံာ်တမီၢ်ဘၣ်အတီၢ်ပူၤန့ၣ် နတၢ်ဆါဘျါလီၤမုၢ်ဂၤ. ကဲ, မ့ၢ်ကန့ၣ်ယကက့ၤပာ်စၢၤ. သရၣ်ဧၢ, တၢ်ခံးလံ, ယကက့ၤဆှၢနၤဒၣ်ဝဲ. အတံၤလါမီၤတဲကသံၣ်သရၣ်ဒ်န့ၣ်ဘျီဒုန့ၣ်, မ့မ့ၢ်လၢကသံၣ်သရၣ်ဟီဒုန့ၣ်, အိၣ်ဒၣ်ဝဲတံၤဧၢ, ယကဘၣ်လဲၤနုာ်လီၤလၢ သဝီသးပှၢ်ဟံၣ်တထံၣ်ဒံး, မ့ၢ်ဝံၤဘျီဒုန့ၣ်, ယကမၢပှၤက့ၤဆှၢက့ၤယၤဒီးလ့ၣ်တခိၣ်ခိၣ်န့ၣ်လီၤမး. မ့ၢ်သရၣ်ဧၢ, မ့ၢ်ကန့ၣ်သရၣ်ဧၢ, က့ၤကၠီၤကသံၣ်ပှ့ၤဖိမနုၤဖိမး. အိၣ်ဒၣ်ဝဲတံၤ, တဘျီညါအံၤန့ၣ် ယမၤဘူၣ်နၤလီၤတံၢ်, လၢခံတဘျီမး ဟ့ၣ်လီၤယၤဒီးနီၤ. တၢ်ဘျုးလီၤသရၣ်ဧၢ, တၢ်ဘျုးဒိၣ်မးလီၤသရၣ်. သရၣ်ဖိ အိၣ်ဆူၣ်အိၣ်ချ့ ဖံးတၢ်မၤတၢ်ကဲထီၣ်လိၣ်ထီၣ်ဒီး လဲၤထီၣ်လဲၤထီဒၣ်ဝဲ. မ့ၢ်တၢ်လၢနသုစူးတောင်းန့ၢ်ယၤသ့ၣ်တဖၣ်အံၤန့ၣ် လၢထီၣ်ပှဲၤထီၣ်ဒၣ်ဝဲ. တဲဝဲဒၣ်လၢ ပေးတဲ့ဆုနဲ့ ပြည့်စုံပါစေ ယၤဒီးနီၤ. ကဲ, မ့ၢ်ဒ်န့ၣ် ယကလဲၤပာ်စၢၤလီၤနီၤ. အီ, အိၣ်ခိးဆိသရၣ်ဧၢ, ယကမၢယဖိမုၣ် လဲၤကၠီၤန့ၢ်နကသံၣ်ထၢၣ်လၢသးပှၢ်ဟံၣ်နီၤ. ဖိမုၣ်, ဖိမုၣ်န့ၣ်နုၣ်, ဖိမုၣ်ဧၢ, လဲၤကၠီၤန့ၢ်သရၣ်ထၢၣ်တထံၣ်မး. အ့မၠး, အ့မၠးဧၢ, ဖိမုၣ်မး. ဖဲန့ၣ်မးဒီး ဒီးအ့မၠးန့ၣ် နီၣ်ထီၣ်ဘၣ်က့ၤအဖိမုၣ်ဒီးနီၤ, ပှဲၤဝဲဒၣ်ဒီးတၢ်ဘၣ်ယိၣ်ဘျီဒုန့ၣ် တဲက့ၤအဝၤလၢ ဟါ, ဝၤလၢ်မးဧၢ, ဖိမုၣ်န့ၣ် အတဲဝဲဒၣ်လၢ အကလဲၤပိာ်ကၠိနသုလၢသဝီခိၣ်ထီဒီး ယဲ ယဆိကမိၣ်သးလၢ အဟးက့ၤပိာ်နသုခံတမ့ၢ်ဧါ, ဟးက့ၤဒီးနသုဒ်သိးသိးလီၤတမ့ၢ်ဧါ. အမါဒီးအ့မၠးတဲအီၤဒ်န့ၣ်ဘျီဒုန့ၣ်နီၤ, တံလၢ်မးတဂၤ ဆဲးက့ၤလီၤအမဲာ်ဒီး ဆိကမိၣ်ထံတၢ်တပျၢ်န့ၣ်လီၤ. နတဲလၢ အလဲၤပိာ်ကၠိယၤလၢသဝီခိၣ်ထီဧါ, လၢသဝီခိၣ်ထီန့ၣ် ယတထံၣ်အီၤက့ဘၣ်. ဘျီဒုန့ၣ်ဒီး တၢ်အုၣ်တၢ်ခံးဒီးတၢ်စူၤတၢ်လီၤကကအံၤန့ၣ် လၢကျဲဒီတဘိပူၤန့ၣ် ပှၤတအိၣ်နီတဂၤဘၣ်. မ့တမ့ၢ်ဘၣ်န့ၣ် မ့ၢ်အလဲၤကြီက့ၤကြီတကၠိကၠိဟီဧါ. န့ၣ်လီၤတံၢ်ဧၢ, ဖိသၣ်အိၣ်ဒၣ်ဝဲကျီကျါန့ၣ် ယက့ၤဒၣ် ယလဲၤဒၣ်ယကစၢ်သ့လီၤနီၤ. သရၣ်ဧၢ, နကွၢ်တၢ်ဝဲအံၤဝံၤလီၤ. ပဖိမုၣ်ဖိတဂၤအံၤယၤ, ပန့ၢ်ဘၣ်အီၤကီကီခဲခဲ, ဆါဆါပၢ်ပၢ်လီၤယၤဒီးနီၤ, ပကန့ၢ်ဘၣ်အီၤတညီဘၣ်. ပသးပှၢ်ထီၣ်ပညါအိၣ်ထီၣ်မး, အဝဲအိၣ်ဖျဲၣ်လီၤလီၤသရၣ်ဧၢ. အဝဲအိၣ်ထဲတဂၤလီၤ, ပအဲၣ်အီၤဒိၣ်ဒီး ပအလိၤလၢ်, ပလူၤဘၣ်အသးအဃိသတးန့ၣ်, အခါအံၤနထံၣ်တၢ်လီၤသရၣ်ဧၢ, မ့ၢ်အလဲၤအက့ၤက့ၤဖဲလဲၣ်တဲတဘၣ်ဘၣ်. မ့မ့ၢ်လၢကသံၣ်သရၣ်ဖိအီၤဒုန့ၣ်, အီတံၢ်ဧၢ, ဖိသၣ်ဒုးကန့ၣ်လီၤယၤဒီးနီၤ, တဘၣ်နီတမံၤဘၣ်. လၢမုၢ်ဂၤတၢ်ဆူးတၢ်ဆါ မ့ၢ်ကတၢၢ်ထီၣ် မ့ၢ်ကဲထီၣ် မ့ၢ်ဘၣ်တၢ်တမံၤမံၤန့ၣ်, ဟဲကိးယၤန့ၢ်ထီဘိလီၤနီၤ. ဟဲကိးယၤအချိန်မရွေးန့ၣ်လီၤယၤဒီး မ့ၢ်သရၣ်, တၢ်ဘျုးဒိၣ်မးလီၤသရၣ်ဧၢ. သရၣ်ဖိန့ၣ် တဲဝဲဒၣ်ဒ်န့ၣ်ဝံၤဒီး ဟးထီၣ်လၢအဝဲသ့ၣ်ဟံၣ်ကရၢၢ်ပူၤလီၤဒုန့ၣ်နီၤ, လဲၤဃီၤဝဲဒၣ်လၢသဝီသးပှၢ်အဟံၣ်တကပၤန့ၣ်လီၤ. အ့မၠၣ်ဧၢ, တုၤလၢအခါအံၤမးန့ၣ် နဖိမုၣ်တဟးက့ၤဒံးဧါ. မူခိၣ်စူၤဒိၣ်ထီၣ်မးဒိၣ်ထီၣ်လီၤ. ယဝၤဧၢ, တၢ်ပိာ်မုၣ်ဖိရဲမ့ၢ်လဲၤက့ၤဖဲလဲၣ်တၢ်အံၤ, အတဲယၤဟီဒုန့ၣ်, ပကလဲၤအိၣ်ခိးနၤလၢသဝီခိၣ်ထီဒီး အပၢ်ဟီဒုဟးက့ၤတုၤဖးယံာ်လံ. မ့ၢ်လၢဖိမုၣ်ဟီဒုန့ၣ် မ့ၢ်လဲၤတုၤက့ၤတုၤက့ၤဖဲလဲၣ်တၢ်အံၤ ဒီးအ့မၠၣ်န့ၣ်နီၤ, လၢတၢ်ဆူးတၢ်ဆါပူၤန့ၣ် တဲထီၣ်ဝဲဒၣ်ကသွံသွံကဖးဖးဒ်န့ၣ်ဘျီဒုဒီး, မ့မ့ၢ်လၢအတံလၢ်မၤဟီဒုန့ၣ်, အိၣ်ဒၣ်ဝဲ, ယကလဲၤဃုကွၢ်ဘၣ်နီတထံၣ်. တံလၢ်မၤ ကျၢၢ်ထီၣ်ဒီးအခိၣ်မီၤဃီၤဘ့ၣ်ဘီလၢ်ဘျီဒုန့ၣ်, စံၣ်လီၤလၢဟံၣ်ပူၤဒီး လဲၤဃုဝဲဒၣ်အဖိမုၣ်န့ၢ်နူၢ်န့ၣ်လီၤ. တံလၢ်မၤလဲၤတုၤလၢပှၤဟံၣ်တဖျၢၣ်ဘျီဒုန့ၣ်, မူခိၣ်အီၤဒီးစူၤဒိၣ်ထီၣ်, လီၤဝါဒံးနၤအံၤသ့ၣ်န့ၣ်, ကပီၤညါန့ၣ် တပတုာ်လၢၤဘၣ်နီၤ, ကပီၤညါန့ၣ် ကပြုၢ်ညါန့ၣ် မျးမးမျးလီၤ. မူခိၣ်စူၤလီၤပၠး ကလံၤအီၤဒီးဟဲပၠးအဃိသတးဒီး တံလၢ်မၤ ခိၣ်မီၤဃီၤဘ့ၣ်ဘီလၢ်တဘ့ၣ်, ခိၣ်မီၤဃီၤဘ့ၣ်ဘီလၢ်တဖျၢၣ်အံၤ, တူၢ်ဝဲဒၣ်မူခိၣ်စူၤကလံၤသ့ၣ် တန့ၢ်လၢၤဘၣ်ဒီး, တံလၢ်မၤတဂၤ ဘၣ်ကၠီၣ်ဝဲဒၣ်ဒီးမူခိၣ်စူၤထံဒီတဂၤလၢာ်န့ၣ်လီၤ. ပှၤအံၤ မူခိၣ်ညါစူၤညါန့ၣ် တၢ်အံၤတကၠီၣ်မဲာ်တကၠီၣ်နါလၢၤဘၣ်မုၢ်, ယတထံၣ်တၢ်နီတမံၤလၢၤလဲၣ်ဒၣ်အံၤ. တံလၢ်မၤ မူခိၣ်စူၤလီၤတထံၣ်န့ၣ်နီၤ, စူၤလီၤလၢအခိၣ်မီၤဃီၤဘ့ၣ်ဘီလၢ်လိၤလီၤဒုန့ၣ် အတၢ်လီၤကၠီၤကဒါက့ၤတဆီမးနီၤ. ဖဲန့ၣ် တံၤလါမီၤန့ၣ် ကွၢ်တၢ်လၢအမဲာ်ညါတဖျါအါလၢၤဘၣ်. တရူးဝဲဒၣ်အခိၣ်မီၤတခီခီဒီး တံၤလါမီၤတဂၤနီၤ လၢသဝီကျဲမုၢ်ပူၤန့ၣ် လၢတၢ်စူၤကျါလၢကလံၤကျါလၢလီဝါဒံးကျါန့ၣ် တံၤလါမီၤ ကိးပသူထီၣ်အဖိမုၣ်အမံၤတထံၣ်တထံၣ်ဒီး ဂုာ်ကျဲးစၢးဟးဃုဝဲဒၣ်အဖိမုၣ်လၢ ကျဲမုၢ်ကပီၤကပၤ ဟးဃုကိးဝဲဒၣ်လၢကျဲပူၤ လၢအံၤလၢဘၣ်န့ၣ်လီၤနီၤ. န့ၣ်နူ, ဖိမုၣ်ဧၢ, န့ၣ်နူ, နမ့ၢ်နၢ်ဟူပၢ်ကလုၢ်န့ၣ် ကိးဆၢဂ့ၤနီၤ. အတံၤလါမီၤ ကိးပသူဒီးအကလုၢ်ဖးဒိၣ် ကိးအဖိမုၣ်နၤအံၤသ့ၣ်န့ၣ်နီၤ, ခီဖျိလၢမူခိၣ်စူၤကလံၤဟဲလီဝါဒံးလီသီၣ်လီသဲအဃိသတးန့ၣ် ပှၤဟံၣ်ကိးဖျၢၣ်န့ၣ် ပှၤပ့ၤပဲတြီဘျီဒုန့ၣ်နီၤ, ပှၤတဟးထီၣ်လၢတၢ်ချၢနီတဂၤဘၣ်, ပှၤအူပ့ၤပနဲဒၣ်ပနဲမ့ၣ်အူဒၢနၤအံၤသ့ၣ်န့ၣ် တမ့ၢ်လၢပှၤဒွဲၣ်ကဲလၢၤဘၣ်. အဃိသတးဒီးနီၤ, ပှၤဟံၣ်သ့ၣ်တဖၣ်န့ၣ် မ့ၣ်အူတကပီၤနီတဖျၢၣ်လၢၤဘၣ်ဘျီဒုန့ၣ် ပှၤပ့ၤကပဲတြီလၢာ်ကၠီ တံၤလါမီၤကိးပသူလၢလၢကိးနၤအံၤသ့ၣ်န့ၣ်နီၤ, အကလုၢ်န့ၣ် သီၣ်လီၤမၢ်အံၤဝဲဒၣ်လၢမူခိၣ်စူၤထံကျါ လၢကလံၤကျါ လၢလီဝါဒံးလီသီၣ်လီသဲသ့ၣ်တဖၣ်အံၤအကျါန့ၣ်လီၤ. တၢ်အံၤဒုးတၢ်ဒုးခးလီၤမုၢ်, တၢ်အံၤခီဖျိလၢတၢ်စူၤအဃိန့ၣ် မ့ၢ်အနုာ်လီၤအိၣ်ဘှံးလၢပှၤဟံၣ်, နုာ်လီၤအိၣ်သူအသးလၢပှၤဟံၣ်တဖျၢၣ်ဖျၢၣ်ဧါ တဲတဘၣ်ဘၣ်. ယကဘၣ်လဲၤစးပၠးဝဲ လၢ သဝီခိၣ်ထီၣ် မုၢ်ဂၤဒီးတၢ်အဟံၣ်န့ၣ် နီတထံၣ်ဧါ. တံၤလါမီၤလဲၤတုၤလၢမုၢ်ဂၤဒီးတၢ်အဟံၣ်ဘျီဒုန့ၣ် မုၢ်ဂၤဒီးတၢ်ဘုၣ်ဃာ်အထွံၣ်ဖိတဒု အူယူၤထီၣ်ဒီးမိၢ်ပသ့ဝဲဒၣ်တံၤလါမီၤအဃိသတးဒီး တံၤလါမီၤတဂၤ ဖုးဆၢဖုးဒီး လၢကၠါပူၤန့ၣ်ယါ, လၢထွံၣ်မိၢ်တဒုအံၤနၤအံၤသ့ၣ်န့ၣ် တမျိုးက့ၤ, လၢအံၤဒီးဘၣ်ကိၢ်ဘၣ်ဂီၤဒၣ်အံၤ, ဝဲမုၢ်ဂၤဒီးစ့ၣ်တိၣ်, မုၢ်ဂၤတိၣ်, ဒီးစ့ၣ်တိၣ်, မူခိၣ်စူၤမူခိၣ်လီၤအဃိသတးဒီး မုၢ်ဂၤဒီးစ့ၣ်တိၣ် တနၢ်ဟူတထံၣ်ဃီဘၣ်ဒီး တၢ်တကိးဆၢက့ၤအီၤတထံၣ်ဃီဘၣ်. တံၤလါမီၤဂုာ်ကျဲးစၢးကိးကဒီးဝဲဒၣ် ခံထံၣ်သၢထံၣ်မးဒီး မုၢ်ဂၤဒီးစ့ၣ်တိၣ် ကိးဆၢက့ၤအီၤန့ၣ်လီၤ. မတၤတဂၤလဲၣ်, လၢမုၢ်နၤတၢ်ခံးဒီးမူခိၣ်စူၤမူခိၣ်လီၤဒီးကလံၤကလီဟဲပၠးကါအံၤ, ယၤလီၤ, ယၤလီၤမုၢ်ဂၤဒီးစ့ၣ်တိၣ်, လါမီၤဝဲ လါမီၤ. ဖဲန့ၣ်မးဒီး မုၢ်ဂၤဒီးစ့ၣ်တိၣ်န့ၣ် ကၠီၤထီၣ်ဝဲဒၣ်ဒီးမ့ၣ်အူဒၢတဖျၢၣ်ဘျီဒုဒီး ဟဲထီၣ်ဝဲဒၣ်လၢဟံၣ်မဲာ်ညါန့ၣ်လီၤ. မ့ၣ်အူဒၢနၤအံၤသ့ၣ်န့ၣ် မ့ၣ်အူသိဒၢန့ၣ် ဆွံလီၤဃာ်ဝဲဒၣ်လၢ ကိၣ်ပိကိၣ်ဒၢတဖျၢၣ်ပူၤဘျီဒုန့ၣ် ခီပညီန့ၣ် ကလံၤဟဲနၤဂ့ၤသ့ၣ်န့ၣ် သုတလီၤပ့ၤတဂ့ၤဂီၢ်ယၤဒီးနီၤ, ကၠီၤဃာ်ဝဲဒၣ်ဒီးမ့ၣ်အူဒၢကိၣ်ပိတဖျၢၣ်ဘျီဒုဒီး ဟဲထီၣ်လၢဟံၣ်မဲာ်ညါဘျီဒုန့ၣ် ဟါ, ဘၣ်လဲၣ်လါမီၤ, မုၢ်နၤတၢ်ခံးဒီးတၢ်စူၤတၢ်လီၤဒီးကလံၤကလီဟဲတဘၢဘၢညါအံၤန့ၣ်, ဘၣ်လဲၣ်, နမါဘၣ်တၢ်တမံၤမံၤဟီဧါ. တမ့ၢ်ဘၣ် မုၢ်ဂၤဒီးစ့ၣ်တိၣ်, ယဟးဃုယဖိမုၣ်နဲနူၣ်ဧါ. ဟါ, ဖိဒိၣ်မုၣ်နဲနူၣ်ဧါ. ဒီးဖဲမုၢ်ဟါလီၤထီၣ်အခါန့ၣ် အတိလီၤသး, အတိလီၤသးဒီးယၤလၢ သဝီကျဲပူၤန့ၣ်ဒၣ်. ဘျီဒုန့ၣ် အတဲဝဲဒၣ် အလဲၤပိာ်ကၠိၣ်နၤ, အလဲၤပိာ်ကၠိၣ်နၤ နၤဟီဒုန့ၣ် နလဲၤပိာ်ကၠိၣ်သရၣ်လၢသဝီလၢန့ၣ်တဖျၢၣ်န့ၣ် တမ့ၢ်ဧါ. မ့ၢ် မုၢ်ဂၤဒီးစ့ၣ်တိၣ်, ယလဲၤပိာ်ကၠိၣ်သရၣ် ယလဲၤပ့ၤသရၣ် ယဟးက့ၤတုၤလံ. အခါအံၤလၢ နဲနူၣ်အီၤ တဟးက့ၤပၢၢ်ထီၣ်ဒံးဘၣ်န့ၣ် တဟးက့ၤတုၤဒံးဘၣ်န့ၣ်, ယဆိကမိၣ်လၢမ့ၢ် အဟဲအိၣ်သူအသးဖဲ ဟဲအိၣ်ကဒုမူခိၣ် ဖဲနဟံၣ်ဟီဧါဒီးမုၢ်ဂၤ. ဖဲဖဲအံၤဒုတဟဲဘၣ်. တၢ်အံၤဒီးမူခိၣ်စူၤမူခိၣ်လီၤဒီးကလံၤဟဲကလီဟဲအံၤန့ၣ်, တၢ်ဖိသၣ်မုၣ်တဂၤအံၤဒု မ့ၢ်ဟးအိၣ်သူအသးလၢ သ့ၣ်တခိၣ်ခိၣ်အဖီလာ်ဟီဧါ တၢ်အံၤ. လါမီၤ, လဲၤဃုမ့ၢ်ချ့, လဲၤဟးထီၣ်ဃုပၠးဝဲလၢသဝီချၢန့ၣ်မ့ၢ်ချ့. မ့ၢ်, မ့ၢ်မုၢ်ဂၤစ့ၣ်တိၣ်, တၢ်ဆၢကတီၢ်တအိၣ်လၢၤဘၣ်အဃိန့ၣ် ယကလဲၤလၢချ့လီၤနီၤ. နမ့ၢ်ထံၣ်အီၤလံဒီး ဟဲက့ၤနုာ်လီၤတဲယၤက့နီၤ. နဲနူၣ်ဒၣ်, တၢ်ဖိသၣ်မုၣ်အံၤ မၤကိၢ်မၤဂီၤပှၤသးပှၢ်တၢ်ဒု တံၤလါမီၤ ဟးထီၣ်လၢမုၢ်ဂၤဒီးစ့ၣ်တိၣ်အဟံၣ်ကရၢၢ်ပူၤလီၤဒုန့ၣ်, ကရီကဒါလဲၤဃီၤဝဲဒၣ်လၢသဝီခိၣ်ထီၣ်တကပၤန့ၣ်လီၤ. အတံၤလါမီၤ ဟဲတုၤလၢသဝီခိၣ်ထီၣ် လၢသ သဝီခိၣ်ထီၣ်အပျီပူၤလီၤဒုန့ၣ်နီၤ, သ့သ့ဘၣ်ဘၣ်နီၤ, မူခိၣ်စူၤပတုာ်သတူၢ်ကလာ်ဒီး ဖဲန့ၣ်နီၤ, ကလံၤဖိဟဲအူထီၣ်က့ၤဝဲဒၣ် ကယီကယီန့ၣ်လီၤ. ကလံၤဖိဟဲအူထီၣ်လၢပျီပူၤအံၤ ချံၣ်ဒိၣ်မးအဃိသတးဒီး ဒ်လၢမီၤတဂၤ တၢ်ချံၣ်အသး တၢ်ဂၢၢ်အသးဒီး တုၤဒၣ်လဲာ်လၢ အခၣ်တကျဲၢ်ဒီး အပျုၤသ့ၣ်တဖၣ်တနီၤန့ၣ်လီၤ. ဖဲန့ၣ်နီၤ ကလံၤဟဲထီၣ်ဖုးတထံၣ်တထံၣ်အဃိသတးဒီး အတံလၢ်မီၤခိၣ်မီၤဃီဘ့ၣ်ဘီၣ်လၢ်တဖျၢၣ်အံၤန့ၣ်နီၤ, ပာ်ပိာ်ဝဲဒၣ်လၢကလံၤအကျါန့ၣ်လီၤ. အတံလၢ်မီၤအခိၣ်ဖျီၣ် ဃီဘ့ၣ်ဘီၣ်လၢ်တဖျၢၣ်အံၤန့ၣ် လဲၤလီၤတဲာ်လၢချၢၣ်တထူၣ်အဖီလာ်န့ၣ်လီၤ. အတံလၢ်မီၤကရီကဒး လဲၤထၢန့ၢ်ဝဲဒၣ် အခိၣ်မီၤဃီဘ့ၣ်ဘီၣ်လၢ်တဖျၢၣ်အံၤလၢ ချၢၣ်တထူၣ်အဖီလာ်ဘျီဒုန့ၣ်နီၤ, ဖဲလၢအဝဲထၢထီၣ် အခိၣ်မီၤဃီဘ့ၣ်ဘီၣ်လၢ်တဖျၢၣ်အံၤအဆၢကတီၢ်န့ၣ်, ဖဲအခိၣ်မီၤဃီဘ့ၣ်ဘီၣ်လၢ်ကပၤန့ၣ်နီၤ, တံလၢ်မီၤတဂၤ အထံၣ်လၢခီၣ်ဖံးတခိၣ်နၤဧၢ. ဟါ, တၢ်အံၤ, တၢ်အံၤ, ယဖိမုၣ်ခီၣ်ဖံး မုၢ်နၤတၢ်ခံး ဘၣ်ဆၣ်သနာ်က့န့ၣ် ခီဖျိလၢလီဝါဒ့း အတၢ်ကပီၤသ့ၣ်တဖၣ် ကပီၤထီၣ်တထံၣ်ဝံၤတထံၣ်, ကပြုၢ်ထီၣ်တထံၣ်ဘၣ်တထံၣ်အဃိသတးဒီး တံလၢ်မီၤထၢထီၣ်ဝဲဒၣ်ခီၣ်ဖံးတခိၣ်အံၤဒီး ကွၢ်ထံကွၢ်ဆးဝဲဒၣ်ခီၣ်ဖံးတခိၣ်အံၤဘျီဒုန့ၣ်, တံလၢ်မီၤသ့ၣ်ညါဘၣ်ဝဲဒၣ်လၢခီၣ်ဖံးတခိၣ်အံၤန့ၣ် မ့ၢ်အဖိမုၣ်န့ၢ်နူၢ်အခီၣ်ဖံးန့ၣ်လီၤ. တုၤလၢ တံလၢ်မီၤ သ့ၣ်ညါလၢခီၣ်ဖံးတခိၣ်အံၤ အဖိမုၣ်ခီၣ်ဖံးတထံၣ်ဃီန့ၣ်, တၢ်ကိၢ်တၢ်ဂီၤတၢ်ဘၣ်ယိၣ်သ့ၣ်တဖၣ်န့ၣ်နီၤ, တဖိထီၣ်ဝဲဒၣ်လၢအခိၣ်သၣ်ဃံလိာ်ဒီး တုၤထီၣ်ဝဲဒၣ်လၢအခိၣ်ဒိသၣ်လိၤန့ၣ်လီၤ. ဟါ, ဖိမုၣ်, ဖိမုၣ်န့ၢ်နူၢ်, ယဖိမုၣ်, ယဖိမုၣ်. တံလၢ်မီၤတဂၤ လၢတၢ်ဘၣ်ယိၣ် လၢတၢ်ကိၢ်တၢ်ဂီၤအပူၤန့ၣ်နီၤ, လဲၤတရံးဃီၤဝဲဒၣ်လၢ ချၢၣ်တထူၣ်အံၤအလီၢ်ခံတကပၤဘျီဒုန့ၣ်, တံလၢ်မီၤ မဲာ်ကျိၣ်နါကျိၣ်ထီၣ်ဒီး တံလၢ်မီၤတဂၤ တနီၤဒီတဂၤလၢာ်ဒီး ကိးပသူထီၣ်ဝဲဒၣ်ဒီး အကလုၢ်ဖးဒိၣ်လၢ တၢ်သူၣ်ဘၣ်ဒိ သးဘၣ်ဒိအပူၤန့ၣ်လီၤ. ခီဖျိလၢအတံလၢ်မီၤအတၢ်ကိးပသူအဃိသတးန့ၣ်, တံလၢ်မီၤအကလုၢ်အံၤန့ၣ် သီၣ်လီၤကဝံၢ်လီၤကဝီၤဝဲဒၣ်ဖဲ သဝီခိၣ်ထီၣ် စ့ပျီပူၤ တၢ်ပျီပူၤသ့ၣ်တဖၣ်တဖၣ်အံၤန့ၣ်လီၤ. တၢ်လၢအတံလၢ်မီၤထံၣ်သ့ၣ်တဖၣ်အံၤန့ၣ် မ့ၢ်တၢ်ထံၣ်သ့ၣ်တဖၣ်လၢ လီၤသးကတုၤဒိၣ်မးန့ၣ်လီၤ. အဖိမုၣ်န့ၢ်နူၢ်တဂၤ အိၣ်ဝဲဒၣ်လၢ ချၢၣ်တထူၣ်အံၤအလီၢ်ခံတကပၤဒီး မံနီၤဝဲဒၣ်လၢအီထီခီတကပၤန့ၣ်လီၤ. အဖိမုၣ်နီၢ်ခိဒီတဂၤလၢာ်န့ၣ် ကဲဝဲဒၣ်ဒီးကပ့ၤဒီးမဲာ်သ့ၣ်ဒီးဟီၣ်ခိၣ်သ့ၣ်ဒီး ကၠီၣ်ဝဲဒၣ်ဒီးမူခိၣ်စူၤထံဒီတဂၤလၢာ်န့ၣ်လီၤ. မ့မ့ၢ်လၢန့ၢ်နူၢ်အခိၣ်သၣ်ဃံအီၤဒုန့ၣ် ဃၣ်ဒ့ခံသးတကပၤဒီး အခိၣ်သၣ်ဃံဆူၣ်သ့ၣ်တဖၣ် အခိၣ်ဘံလီၤဃဲၣ်ဒီး အခိၣ်သၣ်ဃံဆူၣ်သ့ၣ်တဖၣ် ဘၢအမဲာ်သၣ်န့ၣ်လီၤ. ဆ့ကၤလဲၤပၠးဖိ ဆ့ကၤလဲၤပၠးဘူဘူဖိတဘ့ၣ်လၢန့ၢ်နူၢ်သိးဃာ်ဝဲဒၣ်အံၤန့ၣ် လီၤဂာ်ဒ်သိးဒီးဘၣ်တၢ်ထုးညါလၢအသးနါပှၢ်လိၤတီတီဒီး ဖိသၣ်မုၣ်ဖိန့ၢ်နူၢ် အသးနံၣ်အိၣ် 12 နံၣ်တဂၤအံၤန့ၣ် အသးနါပှၢ်သ့ၣ်တဖၣ် ဘိးကဖျါတဖျါဒီး အဆ့ကၤလဲၤပၠး အဆ့ကၤဆိၣ်စဲးလၢ အညၣ်တဘ့ၣ်အံၤန့ၣ် ကးဘၢဃာ်ဒံးဝဲဒၣ်အသးနါပှၢ် လၢအံၤတက့ၢ်လၢန့ၣ်တက့ၢ်န့ၣ်လီၤ. မ့မ့ၢ်လၢအစုခံပာ်ဟီဒုန့ၣ် က့ၣ်ကူဘျီဒုန့ၣ် လီၤဂာ်ဒ်သိးဒီးန့ၢ်နူၢ်တဂၤ အဘၣ်တူၢ်တၢ်တခါခါဘျီဒုန့ၣ် အစုန့ၣ် လီၤဂာ်ဒ်သိးဒီးဟးဝၢ်တမှံဟးကၠိၤတၢ်ဘျီဒုန့ၣ် အစုန့ၣ် လီၤဂာ်ဒ်သိးဒီး အဖီၣ်ကၠိၤဃာ်တၢ် အကၠိၤတံၢ်ဃာ်တၢ်တခါခါန့ၣ်လီၤ. မ့မ့ၢ်လၢ အနံၣ်လၢအလွဲၢ်တအိၣ်လၢၤဘၣ်တဘ့ၣ်အံၤန့ၣ် အတၢ်တလဲထီၣ်သးလၢအဖီခိၣ်တကပၤဒီး ကိၢ်ညၣ်ဒံးတမံၤလၢ အတၢ်မဲာ်ဆှးသ့ၣ်တဖၣ်န့ၣ်နီၤ တဖျါထီၣ်ဘၣ်ဒီး ဘၢဒံးဝဲဒၣ် အတၢ်မဲာ်ဆှးသ့ၣ်တဖၣ်အံၤဒ်န့ၣ်လီၤနီၤ. တုၤလၢမး တုၤလၢထံၣ်အဖိမုၣ်, တုၤလၢထံၣ်ဘၣ်အဖိမုၣ်ဒံးဘျီဒုန့ၣ်နီၤ တံလၢမးတဂၤ ပျုၢ်ဘိကသ့မးလီၤ. လၢတၢ်သူၣ်ဘၣ်ဒိသးဘၣ်ဒိပူၤန့ၣ် ကရီကဒါလဲၤတဖိ ကၠီၤထီၣ်အဖိမုၣ်လၢအစုလိၤဘျီဒုန့ၣ်နီၤ ဖဲန့ၣ် သွံၣ်သ့ၣ်တဖၣ်ဟဲလီၤယွၤလၢအဖိမုၣ်အခီၣ်ကံၢ်ဒုၣ်ကဆိးဒီး သွံၣ်သ့ၣ်တဖၣ်အံၤန့ၣ် ဟဲလီၤယွၤဟဲလီၤကၠီၤဘၣ်ဝဲဒၣ်တံလၢမးအစုဒ့န့ၣ်လီၤ. တုၤလၢတံလၢမး ထံၣ်ဝဲဒၣ်သွံၣ်သ့ၣ်တဖၣ် ဟဲလီၤကၠီၤလၢအဖိမုၣ်အခီၣ်ကံၢ်ဒုၣ် အခီၣ်ကံၢ်ဒုၣ်လိၤဒီး လီၤကၠီၤဘၣ်အစုဘျီဒုန့ၣ် တံလၢမးတဂၤနီၤ မဲာ်ကျိၣ်နါကျိၣ်ဒီး ဟါ, သွံၣ်, သွံၣ်, မၤစၢၤ, မၤစၢၤယဖိမုၣ်, ယဖိမုၣ်ဘၣ်မနုၤဒ်လဲၣ်တဲတဘၣ်ဘၣ်. တံလၢမးတဂၤ ဒ်တၢ်ပျုၢ်တဂၤအသိး ကၠီၤဃာ်အဖိမုၣ်လၢအစုလိၤဘျီဒုန့ၣ်နီၤ ဝၢ်လီၤလၢသဝီပူၤဒီး ကိးပသူထီၣ်ဝဲဒၣ်ဒ်တၢ်ပျုၢ်တဂၤအသိးန့ၣ်လီၤ. မၤစၢၤ, မၤစၢၤတထံၣ်ဧါ, မ့ၢ်ယဖိမုၣ်သံလံဧါတဲတဘၣ်ဘၣ်. ကစၢ်ကျီဘီ, ပယီၤပယီၤ, ဖိမုၣ်, ဖိမုၣ်န့ၣ်နုၢ်ဧၢ, ပၢနသး, ပၢနသးအ့မၠၣ်ဧၢ, နၤနာ်က့ၤသ့ၣ်န့ၣ် ဒီးတၢ်ဆါတခီက့ၤ ယကဘၣ်သံ, နီၢ်ကီၢ်န့ၣ် ပှၤဘၣ်သံန့ၣ်လၢယၤဟီ, ယဘၣ်သးသံ, ယဖိမုၣ်, ယဖိမုၣ်ကဲထီၣ်သးကါအံၤန့ၣ် ခီဖျိလၢယဃိလီၤ, ခီဖျိလၢယဃိလီၤ, ပှၤဘၣ်သံန့ၣ်လၢယၤဟီ. ဒီးအ့မၠၣ်လၢအဖိမုၣ်န့ၣ်နုၢ်အကပၤန့ၣ်နီၤ ပှီၢ်လီၤသးနါပှၢ်နၤအံၤသ့ၣ်န့ၣ် တဆါလၢၤဘၣ်. မုၢ်ဂၤဒီးအ့မၠၣ်တဂၤ ဒီးဟီၣ်ဒီးယၢၤဒီး ဟီၣ်ဟ့သးဒီး ကွၢ်လီၤအဖိမုၣ်တခီခီဒီး ဖီဃုထီၣ်အဖိမုၣ်တခီခီဒီး တဲထီၣ်ဝဲဒၣ်ဒ်န့ၣ်န့ၣ်လီၤ. မ့မ့ၢ်ဒီးသဝီသးပှၢ် ဒီးကသံၣ်သရၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ်နီၤ ကွၢ်ဝဲဒၣ်သးတတိၤလၢၤဘၣ်. ကွၢ်ဝဲဒၣ်မုၢ်ဂၤဒီးအ့မၠၣ်အတၢ်တူၢ်ဘၣ်သ့ၣ်တဖၣ်အံၤ ကွၢ်ဝဲဒၣ်တလီၤလၢၤဘၣ်. ပှၤဒူဖိသဝီဖိသ့ၣ်တဖၣ် ဃၣ်ကွံာ်အမဲာ်လၢတခီပၤဒီး အဝဲသ့ၣ်နၤအံၤသ့ၣ်န့ၣ်နီၤ မဲာ်ထံသ့ၣ်တဖၣ်ထီၣ်တအၢၣ်ထီၣ်လၢ အမဲာ်ချံပူၤစ့ၢ်ကီးန့ၣ်လီၤ. မ့မ့ၢ်လၢန့ၣ်နုၢ်အပၢ်အတံလၢမးဟီဒုန့ၣ် အဆ့ၣ်နီၤဝဲဒၣ်တယံၤတဘူးဒီးအဖိမုၣ်အကၠိၣ်ဘျီဒုန့ၣ်နီၤ ပိာ်သနံးထီၣ်အချၢလၢဟံၣ်ဒူၣ်အကပၤဒီး ဆ့ၣ်နီၤဝဲဒၣ်, ဆ့ၣ်နီၤဝဲဒၣ်ဒ်သိးဒီးပှၤ တၢ်သ့ၣ်ညါတအိၣ်လၢၤဘၣ်တဂၤအသိးန့ၣ်လီၤ. ဆ့ၣ်နီၤဝဲဒၣ်ကထုထု, ဆ့ၣ်နီၤဝဲဒၣ်အီပီအီရီၤန့ၣ်လီၤ. လၢအမဲာ်ချံပူၤန့ၣ်နီၤ မဲာ်ထံသ့ၣ်တဖၣ်ဟဲလီၤစုဝဲဒၣ်လၢ အစဲးတပျးလၢတပတုာ်ဘၣ်ဒီး တံလၢမးအမဲာ်ချံန့ၣ် ဂီၤဝဲဒၣ်ခံဖျၢၣ်လၢာ်န့ၣ်လီၤ. တံလၢမး လီၤဂာ်ဒ်သိးဒီး သူၣ်တမံသးတမုာ်ဘၣ်, လီၤဂာ်ဒ်သိးဒီးတစ့ၣ်နၤတၢ်ဘၣ်တခါခါလီၤဒုန့ၣ် အ့ၣ်စံးထီၣ်ဃာ်အပျုၤလၢဃံးဃံးဘျီဒုဒီး အ့ၣ်စံးထီၣ်ဃာ်အမဲာ်တုၤဒၣ်လဲာ်လၢ အကိာ်ဘိထူၣ်သ့ၣ်တဖၣ် အခၣ်ဃံသ့ၣ်တဖၣ်အထူၣ်ဖျၢၣ်ဆှၢထီၣ်မးန့ၣ်လီၤ. မ့မ့ၢ်လၢအစုခိၣ်သၣ်ဟီဒုန့ၣ် တဘံၣ်ဃာ်ဝဲဒၣ်လၢ တဘံၣ်ထီၣ်ဃာ်ဝဲဒၣ်အစုခိၣ်သၣ်လၢဃံးဃံးန့ၣ်လီၤ. သဝီသးပှၢ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် တၢ်အံၤမ့ၢ်ကဘၣ်တဲမုာ်က့ၤ ငါဒီးအ့မၠၣ်အသးဒ်လဲၣ်, ဘၣ်တဲမုာ်က့ၤ အတံလၢမးအသးဒ်လဲၣ်မးန့ၣ် အဝဲသ့ၣ်နၤအံၤသ့ၣ်န့ၣ် ဆိကမိၣ်တဘၣ်တပိၤလၢၤက့ဘၣ်. ပှၤဒူဖိသဝီဖိသ့ၣ်တဖၣ်မးနီၤ, တမ့ၢ်အဝဲသ့ၣ်ဘူးတံၢ်ဆွေမျိုးဘၣ်နၤအံၤသ့ၣ်န့ၣ်, တုၤလၢအဝဲသ့ၣ်ထံၣ်ဘၣ်တၢ်ကအံၤဘျီဒုန့ၣ် အဝဲသ့ၣ်နၤအံၤသ့ၣ်န့ၣ် ပှံထီၣ်တၢ်တနီၤမးနီၤ, တကျးတၢ်ခိၣ်သီၣ်ကျးကျးတနီၤ, ဘၣ်တနီၤန့ၣ် ကသါဃိကသါဃဲၤတစ့ၣ်နၤဘၣ်တနီၤမးနီၤ, အဝဲသ့ၣ်နၤအံၤသ့ၣ်န့ၣ် ဘၣ်ကနီၤနီၤန့ၣ် လၢအပိာ်မုၣ်သ့ၣ်တဖၣ်န့ၣ်ဒုန့ၣ် မဲာ်ထံမဲာ်နိလီၤ ဒီးကွၢ်ဝဲဒၣ်ထံၣ်ဘၣ်တၢ်သ့ၣ်တဖၣ်အံၤန့ၣ် အဝဲသ့ၣ်နၤအံၤသ့ၣ်န့ၣ် သူၣ်တမုာ်သးတမုာ်နီတစဲးက့ဘၣ်နီၤ. မ့မ့ၢ်လၢအဝဲသ့ၣ်အခၢၣ်သးအီၤဒုန့ၣ် အိၣ်ဝဲဒၣ်ဒီး ဖိသၣ်မုၣ်ဖိအမံၤလၢန့ၣ်နုၢ် အသးနံၣ်အိၣ် 12 နံၣ်ဖိတဂၤအံၤန့ၣ်လီၤ. မိၢ်ပၢ်ခံဂၤ ကွၢ်လီၤဖိမုၣ်မဲာ်ဒီး, အီ, ဖိမုၣ်ဧၢ, နတသ့ၣ်ညါတၢ်နီတမံၤဒံးဘၣ်. မ့ၢ်နတဒိၣ်တုာ်ခိၣ်ပှဲၤထီၣ်ဒံးဘၣ်န့ၣ်, နဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤအၢဒၣ်လဲာ်ဖိဧၢ. နတၢ်ကမၣ်တအိၣ်နီတမံၤဘၣ်. တသ့ၣ်ညါဒံးတၢ်နီတမံၤဒံးဘၣ်န့ၣ်, ဘၣ်မနုၤဃိလၢဘၣ်ထံၣ်ဘၣ်ဒီးတၢ်ကကါအံၤလဲၣ်. ဘၣ်မနုၤဃိလၢ ဘၣ်ထံၣ်ဘၣ်ဒီးတၢ်အၢအၢသီသီရၢရၢစၢၢ်စၢၢ်တဘၢဘှဲညါလဲၣ်, ယဖိမုၣ်ဧၢ. မိၢ်ပၢ်ခံဂၤအံၤန့ၣ်နီၤ, ကွၢ်လီၤအဖိမဲာ်ဒီး ကအုကစွါထီၣ်လၢတၢ်သူၣ်ဘၣ်ဒိသးဘၣ်ဒိတၢ်သူၣ်ဆါသးဆါပူၤဒီး ကအုကစွါဒီး ဟီၣ်ကိးပသူထီၣ်ဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤဘၣ်မူဘၣ်ဒါပလံးတဂၤအံၤန့ၣ်နီၤ, ဟဲဃီၤလၢအတံလၢ်မီၤအိၣ်ဒီး, တံလၢ်မီၤ, ယအဲၣ်ဒိးတဲဒၣ်ဒီးနၤတစဲးဖိ, ခီဖျိလၢသဝီသးပှၢ်တဲကျၢဃာ်မၢလီၤဃာ်အဃိသတးန့ၣ်နီၤ, ပလံးသ့ၣ်တဖၣ်အံၤ အလဲၤဆံးစ့ကွၢ်တၢ်လၢချၢၣ်တထူၣ်န့ၣ် လၢတၢ်ကဲထီၣ်သး အပၣ်ဝံကၠ့အဟီၣ်ကဝီၤတၢ်လီၢ်တၢ်ကျဲဝံၤဘျီဒုန့ၣ်နီၤ, ပလံးသ့ၣ်တဖၣ်အံၤန့ၣ် ဟးက့ၤဝဲဒၣ်လၢ အတံလၢ်မီၤသ့ၣ်အဟံၣ်ယၤဒီးနီၤ. မ့မ့ၢ်လၢအတံလၢ်မီၤအီၤဒုန့ၣ် တစံးဆၢက့ၤပလံးအတၢ်သံကွၢ်ဘၣ်ဒီး တဂံၢ်ဂုာ်ခိၣ်က့ၢ်ဘၣ်, တကျၢၤကျးလီၤခိၣ်က့ၢ်ဘၣ်ဒီး တံလၢ်မီၤတဂၤ အိၣ်ဝဲဒၣ်အီပီအီရီဒီး ကွၢ်လီၤဝဲဒၣ်အဖိမုၣ်အသံကၠိၣ်အံၤန့ၣ်လီၤနီၤ. မ့မ့ၢ်လၢပလံးဟီဒုန့ၣ် နၢ်ပၢၢ်ဝဲဒၣ်အတံလၢ်မီၤအတၢ်တူၢ်ဘၣ်ဒီး ဖဲတၢ်ကဲထီၣ်အသးအလီၢ်န့ၣ်န့ၣ် ပလဲၤစံးကွၢ် ပလဲၤဆဲးကွၢ်ဝံၤလၢာ်လံ. တၢ်တနၤန့ၣ် ခီဖျိလၢမူခိၣ်စူၤဒိၣ်, ခီဖျိလၢကလံၤအီၤဒီးဟဲ အဃိသတးန့ၣ် ပတထံၣ် စုလီၢ်ခီၣ်လီၢ်အိၣ်တီၢ်နီတမံၤဘၣ်, ပတထံၣ်တၢ်အိၣ်တီၢ်နီတမံၤဘၣ်. ဟီၣ်ခိၣ်န့ၣ် အကပၢၤမးနီၤ, မ့ၢ်ဘျီဒုန့ၣ် ပှၤခီၣ်လီၢ်သ့ၣ်တဖၣ်န့ၣ်ဒုး အိၣ်တီၢ်နၤအံၤသ့ၣ်န့ၣ် အိၣ်တီၢ်ဂ့ၤ ဖျါဂ့ၤလၢန့ၣ်တစဲးလၢအံၤတစဲးလီၤ. ဘျီဒုန့ၣ် ခီၣ်လီၢ်သ့ၣ်တဖၣ်န့ၣ် ဘံဘူကၠီၤသၢအဃိသတးန့ၣ် မ့ၢ်မတဂၤခီၣ်လီၢ်မတဂၤခီၣ်လီၢ်လဲၣ်, မ့ၢ်ဘျီဒုန့ၣ် ခီၣ်လီၢ်နၤအံၤသ့ၣ်န့ၣ် ဖျါဂ့ၤတကုာ်တကျီဒီး အဘၢဂ့ၤဒီးထံသ့ၣ်နၤသ့ၣ်တနီၤအဃိသတးန့ၣ် ပတယာ်လီၤတံၢ်အီၤဒီး တဘၣ်က့ၢ်ဘၣ်ယၤဒီးနီၤ. တၢ်ကဲထီၣ်သးအလီၢ်န့ၣ်န့ၣ် ဘၣ်လၢ ချၢၣ်ထူၣ်အဖီလာ်, မ့ၢ်ဘျီဒုန့ၣ်နီၤ ဘၣ်ပၠးလၢသဝီချၢ, ဘၣ်ပၠးလၢပျီပူၤက့ၤအဃိသတးန့ၣ်န့ၣ် ပဃု တၢ်အုၣ်ကီၢ်မးနီၤ, သဲလွံၢ်စၢ်န့ၣ် ပကတဲလၢတၢ်အုၣ်ကီၢ် တၢ်ပနီၣ်လၢခီပညီန့ၣ် တၢ်အိၣ်တီၢ်လၢတၢ်ကကဲထီၣ်တၢ်အုၣ်ကီၢ်အဂီၢ်န့ၣ် ပဟးဃု ပတထံၣ်တၢ်နီတမံၤဘၣ်မးနီၤ. ပလံးလၢအဃုသ့ၣ်ညါတၢ်တဂၤန့ၣ် တဲဝဲဒၣ်ဒ်န့ၣ်ယါဒီး ပလံးန့ၣ် တဲကဒီးဝဲဒၣ်လၢ တၢ်ကဲထီၣ်သးအံၤန့ၣ် ကဲထီၣ်သးလၢအတဘူးဒီးပှၤဟံၣ်ပှၤဃီဘၣ်နီၤ. ဘျီဒုန့ၣ် အကဲထီၣ်သးလၢသဝီချၢအဃိသတးဒီး သယဲၢ်ခၣ် ပှၤလၢအမၤတၢ်တဂၤအံၤန့ၣ် ဘၣ်သ့ၣ်သ့ၣ် ကမ့ၢ်ပှၤလၢ သဝီပူၤသ့ၣ်အီၤဒီး သ့က့ၤ, မ့တမ့ၢ်ဘၣ်ဟီဒုန့ၣ် ပမ့ၢ်ဘၣ်တဲဒု ကမ့ၢ်ဘၣ်ဖုး ပှၤလၢသဝီအဂုၤအဂၤသ့ၣ်တဖၣ်သ့ၣ် သ့က့ၤမးနီၤ. ယၤတဂၤအံၤတၢ်ဆိကမိၣ်ဟီဒုန့ၣ် ပမ့ၢ်တဲလၢပှၤသဝီဖိလၢအဂုၤအဂၤ ကန့ၣ်ဟီဒုန့ၣ် ဒ်သိးဒီးပှၤကွၢ်ကျီၢ်ဖိသ့ၣ်မနုၤသ့ၣ်ဧါမးနီၤ, ပှၤကွၢ်ကျီၢ် ပှၤကွၢ်ပနၢ်သ့ၣ်ဧါမနုၤသ့ၣ်ဧါ ကန့ၣ်ယါဒီး ပလံးန့ၣ်နီၤ တဲထီၣ်ဝဲဒၣ်ဒ်န့ၣ်ဘျီဒုဒီး ပလံးန့ၣ်တဲကဒီးဝဲဒၣ် တၢ်သ့ၣ်တဖၣ်အံၤဟီဒုန့ၣ် အိၣ်ယဆိကမိၣ်ကွၢ်ဘျီဒုန့ၣ် ယယါလီၤပာ်စၢၤပၠးဝဲကန့ၣ်ဒၣ်လီၤမးနီၤ, တမ့ၢ်လၢပဟံးအသံဒံးဘၣ်ယါဒီး ပဆၢတဲာ်အသံဒုတမ့ၢ်ဒံးဘၣ်ယါဒီးနီၤ. ပလံးန့ၣ် ရှဲပၠးဝဲဒၣ်ဒီး တဲပၠးဝဲဒၣ်အတံလၢ်မီၤဒီး ပှၤဒူဖိသဝီဖိဒီးသဝီသးပှၢ်သ့ၣ်တဖၣ်ဒ်န့ၣ်န့ၣ်လီၤ. ပဝဲဒၣ်ပပလံးအဖှဲး ပကဂုာ်ကျဲးစၢး ဃုသ့ၣ်ညါက့ၤ တၢ်အမူးတၢ်ကဲထီၣ်သးသ့ၣ်တဖၣ်အံၤ လီၤတံၢ်လီၤဆဲးဝံၤမးဒီး ပကဂုာ်ကျဲးစၢး ဖီၣ်သယဲၢ်ခၣ်ဝဲန့ၣ် တုၤလၢအန့ၣ်လီၤ. ပကဖီၣ်န့ၢ်နသု ပှၤမၤတၢ်ဖိ သယဲၢ်ခၣ်ဝဲအံၤ တုၤလၢအန့ၣ်လီၤ. သနာ်က့သ့ၣ်န့ၣ် ပကဘၣ်ဟံးတၢ်ဆၢကတီၢ်တစဲးဖိယါဒီး, သးပှၢ်ဧၢ, စးထီၣ်တနံၤညါဒီးခါဆူမဲာ်ညါန့ၣ် တဘၣ်ပျဲနပှၤသဝီဖိဟးထီၣ်လၢသဝီချၢနီတဂၤတဂ့ၤ, လဲၤမံတ့ၢ်လဲၤအိၣ်တ့ၢ်သ့ၣ်န့ၣ် တဘၣ်ပျဲဟးထီၣ်နီတဂၤဘၣ်. သဝီသးပှၢ်နၤအံၤသ့ၣ်န့ၣ်, မ့ၢ်ပလံးခိၣ်ဧၢ, စံးဆၣ်လီၤ. ဒ်သိးဒီးနမၢလီၤယၤအသိးန့ၣ် ယကမၤလၢပှဲၤလီၤ. ကၠိအဆၢကတီၢ်ဖဲန့ၣ်အခါန့ၣ်နီၤ အဝဲဒၣ်တမ့ၢ်လၢ ယဲသ့ၣ်မနုၤသ့ၣ်တမ့ၢ်ဘၣ်နီၤ, ကဲဒၣ်ပလံးလၢကီၤလၤဝါသ့ၣ်ဟဲလီၤပၢ ကီၢ်ပယီၤအကၠိယါဒီးနီၤ, ဖဲန့ၣ်ဘၣ်လၢကီၤလၤဝါပၢတၢ်အကၠိယါဒီး အဲၣ်ဒိးတဲဝဲဒၣ်န့ၣ် ပလံးနၤအံၤသ့ၣ်န့ၣ် ကဲဝဲဒၣ်ကီၤလၤဝါပလံးလီၤယါဒီးနီၤ. တၢ်အမူးဝဲအံၤန့ၣ် တမ့ၢ်အမူးဖိဆံးဘၣ်. တၢ်အမူးဝဲအံၤန့ၣ် မ့ၢ်တၢ်အမူးဘၣ်ဃးဒီး တၢ်မၤသံဖိဒံဖိသၣ်လၢအသးနံၣ်တပှဲၤထီၣ်ဒံးဘၣ်အဃိသတးဒီး ပဝဲဒၣ်နၤအံၤသ့ၣ်န့ၣ် ပဝဲဒၣ်ပပလံးအဖှဲးနၤအံၤသ့ၣ်န့ၣ် ပကဟံးထီၣ်ဖီၣ်ထီၣ်တၢ်ဂ့ၢ်ဝဲအံၤ အမူးဝဲအံၤ လီၤတံၢ်လီၤဆဲးဘျီဒုန့ၣ် ပကဂုာ်ကျဲးစၢးလၢအမီလၢာ်ဒီး ပကဂုာ်ကျဲးစၢးခးထီၣ် ပှၤလၢအမၤတၢ်တယဲၢ်ခၣ်တဂၤန့ၣ် အစုဒ့ကိးဒီးလဲၤထံးတုၤလၢအန့ၣ်လီၤ. အဝဲန့ၣ်ပဝဲဒၣ်ပလံးဖှဲး ပအၢၣ်လီၤ ဖိသၣ်အမိၢ်ပၢ်ဒီး ပှၤဒူဖိသဝီဖိဒီး သဝီသးပှၢ်ဖဲဖဲအံၤလီၤ. သဝီသးပှၢ်န့ၣ် တဲက့ၤဝဲဒၣ် အရာရှိမင်းမ့ၢ်နီၤ, အရာရှိမင်းစံးဒၣ်န့ၣ် ကီၤလၤဝါပလံးယါဒီး သုးခိၣ်ဖးဒိၣ်ယါဒီး ပလံးသုးခိၣ်ဖးဒိၣ်ယါဒီးနီၤ, တၢ်ဘျုးဒိၣ်မးလီၤ. သုးခိၣ်ဖးဒိၣ်ဧၢနီၤ, ပလံးဖးဒိၣ်ဧၢယါဒီး ပလံးသုးခိၣ်ဧၢ, sorry နီၤ, ယၤနၤအံၤသ့ၣ် ပလံးသုးခိၣ်ဧါ မ့ၢ်ယဲသုးခိၣ်ဧါ ဝံသးစူၤနီၤ. သဝီသးပှၢ်န့ၣ်နီၤ တဲက့ၤစံးဘျုးစံးဖှိၣ်က့ၤဝဲဒၣ် ယဲအခိၣ်တဂၤအံၤဘျီဒုန့ၣ်နီၤ, ကီၤလၤဝါယဲအခိၣ်တဂၤအံၤဘျီဒုဒီး ပပာ်ဂံၢ်ပာ်ဘါနၤလီၤယါဒီးနီၤ. ဖိဒိၣ်မုၣ်ဖိ တၢ်လံၤမုၣ်ဖိန့ၢ်နုၢ်အံၤန့ၣ် ပဝဲဒၣ်ပှၤသဝီဖိကိးဂၤဒဲးန့ၣ် ပသ့ၣ်ညါအီၤဒီး ပအဲၣ်ဘၣ်အီၤလီၤ. အကဲဖိသၣ်မုၣ်ဖိတဂၤလၢအနၢ်လိ အခိၣ်နူာ်ဂ့ၤ ပ့ၢ်ပ့ၢ်ဆှါဆှါဒီးအဖျဲးတဂၤလီၤ. လၢဖိသၣ်နၢ်လိ လၢဖိသၣ်ပ့ၢ်ဆှါကကါအံၤမး, တၢ်ကဲထီၣ်သးကါအံၤဘျီဒုန့ၣ်, တၢ်ကဲထီၣ်သးဒီးအီၤကါအံၤဘျီဒုန့ၣ်, ပဝဲဒၣ်နၤအံၤသ့ၣ် ပတူၢ်ဘၣ်တမုာ်လၢၤဘၣ်ဒီး ပဆိကမိၣ်တဘၣ်လၢၤက့ဘၣ်, ယဲအခိၣ်ဧၢယါဒီးနီၤ. သဝီသးပှၢ်န့ၣ် တဲကဒီးဝဲဒၣ် ပလံးအခိၣ်လၢ ယဖိမုၣ်မးန့ၣ် တုၤလၢအသ့ၣ်ညါဘၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဘျီဒုန့ၣ်, ဟီၣ်ညါန့ၣ်လၢလီၢ်မံခိၣ်န့ၣ်, အခါအံၤ အဟူးထီၣ်လၢလီၢ်မံပူၤမးတကဲလၢၤဘၣ်, ယဲအခိၣ်ဧၢနီၤ, ပလံးအခိၣ်ဧၢယါဒီး, ဘၣ်မနုၤဃိလဲၣ်န့ၣ်, န့ၢ်နုၢ်န့ၣ် အအဲၣ်ဝဲဒၣ်ဒ်သိးဒီးအဒ့မုၣ်တဂၤလီၤ. အမ့ၢ်ထံၣ်န့ၢ်နုၢ်န့ၣ် မ့ၢ်အဘၣ်ပှ့ၤဒုးအီၣ်ကိၢ်ဧါ, မ့ၢ်ဘၣ်ပှ့ၤန့ၢ်ဝဲဒၣ်မနုၤဒုမနုၤဒုလဲၣ်, အသယီစ့ၣ် အိၣ်ဝဲဒၣ်ကၢ်သိးဒီးအဒ့မုၣ်တဂၤလီၤအဃိသတးန့ၣ်န့ၣ်ဧါ, ယဲအခိၣ်ဧၢ, အခါအံၤနၤအံၤသ့ၣ်န့ၣ် ယဖိမုၣ်န့ၣ် ခီဖျိလၢန့ၢ်နုၢ်တအိၣ်လၢၤဘၣ်အဃိသတးန့ၣ် အဝဲမးအဟဲမး အဟဲမးအသးတတိၤလၢၤဘၣ်, ဟဲကွၢ်ဝဲဒၣ်တလီၤဘၣ် တဲဝဲဒၣ်. ပလံးခိၣ် ကီၤလၤဝါပလံးခိၣ်တဂၤအံၤနၤအံၤသ့ၣ်န့ၣ် တဲက့ၤဝဲဒၣ်သဝီသးပှၢ်လၢ ပဝဲဒၣ်နၤအံၤသ့ၣ် ပသးအုးစ့ၢ်ကီးလီၤ ယၤဒီးနီၤ, ပသးတမုာ်အိၣ်စၢၤ ဖိသၣ်မိၢ်ပၢ်ဒီး ပှၤဒူဖိသဝီဖိသ့ၣ် က့ဘၣ်ယၤဒီးနီၤ, ပသးတမုာ်နီတစဲးက့ဘၣ်ယၤဒီး ပကဂုာ်ကျဲးစၢး ဖီၣ်ပှၤတယခၣ်တဂၤန့ၣ် တုၤလၢအန့ၣ်လီၤ, ပကခးထီၣ်အစုလဲၤထံးတုၤလၢအန့ၣ်လီၤ, စံးဆၣ်ယၤဒီးနီၤ. ကဲ, မ့မ့ၢ်ခါအံၤဒုး မ့ၢ်အဲၣ်ဒိးပာ်လီၤအကၠိၣ်ဧါ, မ့ၢ်အဲၣ်ဒိးမၤဒ်လဲၣ်န့ၣ်နီၤ, မၤသ့လံယၤဒီး ပတၢ်ဖံးတၢ်မၤသ့ၣ်အိၣ်ဒံးအဃိသတးန့ၣ် ပျဲပက့ၤပာ်စၢၤကၠိနီၤ. ကီၤလၤဝါပလံးအခိၣ်တဂၤအံၤန့ၣ် တဲဝဲဒၣ်သဝီသးပှၢ်ဒီးဖိသၣ်မိၢ်ပၢ်ဒ်န့ၣ်ဝံၤဒီး ဟးထီၣ်က့ၤဝဲဒၣ်လၢသဝီအပူၤန့ၣ်လီၤ. တုၤလၢကီၤလၤဝါပလံးအခိၣ်က့ၤဘျီဒုန့ၣ်နီၤ, သဝီသးပှၢ်န့ၣ် ကဲ, ပှၤသူၣ်ဘီၣ်သးစၢ်သ့ၣ်, အနီၣ်ပျဲၢ်သ့ၣ်မနုၤသ့ၣ်, ဖဲလဲၣ်သုသးစၢ်ခိၣ်ဖဲလဲၣ်, ပကပာ်လီၤ တၢ်လံၤမုၣ်ဖိအကၠိၣ်လီၤ. ကိးန့ၢ်ထံၣ်အီၤ အောင်ချမ်း အိၣ်ဖဲလဲၣ်. အဝဲသ့ၣ်လဲၤပာ်လီၤန့ၢ်နုၢ်ဘျီဒုန့ၣ်နီၤ, မ့မ့ၢ်လၢန့ၢ်နုၢ်အမိၢ်ဒီးပၢ်အီၤဒုန့ၣ်နီၤ, ဟီၣ်ဝဲဒၣ်လၢကျဲဒီတဘိယါဒီး သဝီသးပှၢ်န့ၣ် စံးဝဲအမါလၢ ယမါဧၢ, ဖိမုၣ်မး, ဖိမုၣ်အိၣ်လၢဒၢးကိပူၤန့ၣ်, အီ, ဖိမုၣ်နၤအံၤသ့ၣ်န့ၣ် အအဲၣ်ဘၣ်န့ၢ်နူၢ်ကၢ်သိးဒီး အပုၢ်တဂၤအဃိသတးန့ၣ် ကစၢ်ကတူၢ်ဘၣ်ဝဲကဲဧါသၢ မ့ၢ်ဝဲပၢ်ဧၢနီၤ, ယဝၤဧၢယၤဒီး ဖိမုၣ်ပၢ်ဧၢ, န့ၢ်နူၢ်နၤအံၤသ့ၣ်န့ၣ် ကယဲၢ်မ့ၢ်ပဖိမုၣ် ငွေမုန်မၢအီၤသ့ၣ်တဖၣ်န့ၣ် အဝဲမၤန့ၢ်ဝဲတၢ်ခဲလၢာ်လီၤတမ့ၢ်ဧါ. အဃိသတးန့ၣ် ပဖိမုၣ်ငွေမုန်နၤအံၤသ့ၣ်န့ၣ် သံယောဇဉ်ကအိၣ်ဘၣ်အီၤကၢ်သိးဒ့မုၣ်တဂၤဒီး ကအဲၣ်ဘၣ်အီၤကဲဧါသၢနီၤ. တၢ်လၢသဝီသးပှၢ်န့ၣ် အိၣ်ဒီးဖိမုၣ်တဂၤမ့ၢ်နီၤ, အဖိမုၣ်န့ၣ်အမံၤလၢငွေမုန်. တၢ်လၢငွေမုန်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ပမ့ၢ်တဲလၢပှၤကညီကျိာ်န့ၣ် ကဲဝဲဒၣ်ထူ, sorry, စ့ကမူၣ်ယၤဒီးနီၤ. သဝီသးပှၢ်အဖိမုၣ်အမံၤလၢငွေမုန်တဂၤအံၤန့ၣ် တဲဝဲဒၣ် အဒိၣ်တၢ်ဂ့ၤညါန့ၣ် လၢသဝီတဖျၢၣ်အပူၤအံၤန့ၣ် အဒိၣ်တၢ်ဂ့ၤကတၢၢ်လီၤနၤ. တကးဒံးဘၣ်န့ၣ် ကဲဘၣ်ပၠးလၢ ကွန်းတောင်ကိုင် ပန်းတောင်ကိုင်ဒံး. တၢ်လၢ ကွန်းတောင်ကိုင် ပန်းတောင်ကိုင် စံးဒၣ်န့ၣ် လၢသဝီတဖျၢၣ်အပူၤန့ၣ်နီၤ နဒိၣ်တၢ်မ့ၢ်တဂ့ၤလီၤဆီ နဒိၣ်တၢ်မ့ၢ်တဂ့ၤကတၢၢ်ဘၣ်န့ၣ် နကလဲၤဖီၣ်ဘၣ်ဒုးတဲတဂ့ၤနီၤ. နကဘၣ်အိၣ်လၢပှၤလီၢ်ခံလီၤ. ပှၤလၢဒိၣ်တၢ်ဂ့ၤကတၢၢ်သ့ၣ်တဖၣ်န့ၣ် ပှၤမ့ၢ်မၤဘူၣ်မၤဘါသ့ၣ်န့ၣ်မ့ၢ်နီၤ ဘၣ်ဖီၣ်ဝဲဒၣ် ကွန်းတောင်ကိုင် ပန်းတောင်ကိုင် ဒ်သိးဖီသ့ၣ်မနုၤသ့ၣ်မ့ၢ်နီၤ အဝဲသ့ၣ်ဘၣ်ဟးပၠး အတၢ်ဒိၣ်တၢ်ဂ့ၤန့ၣ်လၢပှၤမဲာ်ညါကတၢၢ်လီၤယၤဒီးနီၤ. ပှၤဒုးဖီၣ်တၢ်လၢအရ့ဒိၣ်ရ့ဒိၣ်. ပမ့ၢ်ဘၣ်တဲလၢဒ်သိးဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိလၢ ပကတဲယလဲၣ်နီၤ လၢဒိၣ်ထီၣ်ဖဲ သးနံၣ် 10 ဘျဲၣ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်နသုတနၢ်ပၢၢ် နသုထံၣ်တမှံအီၤတဖျါလၢၤဘၣ်မ့ၢ်နီၤ. ဒ်သိးဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိနီၤ ပုၢ်ဒ့သ့ၣ်နၤသ့ၣ်နီၤ ဒ့မုၣ်ဖိသ့ၣ်နၤသ့ၣ် ဖဲအသးနံၣ်အိၣ် 18 နံၣ်ဧါ 17 နံၣ်ဧါ ဖဲဒိၣ်ထီၣ်အခါခါအံၤသ့ၣ်တဖၣ်န့ၣ် ဘၣ်သ့ၣ် ကွန်းတောင်ကိုင် ပန်းတောင်ကိုင် ပှၤလၢဖီၣ်ဘၣ်တၢ်လၢပှၤမဲာ်ညါ ပှၤဒိၣ်တၢ်ဂ့ၤကတၢၢ်န့ၣ် ဘၣ်သ့ၣ်သ့ၣ်နသုနၢ်ဟူနၤအံၤသ့ၣ်န့ၣ် နသုဆိကမိၣ်ထံၣ်တမှံအဂီၤတဖျါတဘၣ်ဘၣ်မး. ဒ်သိးဒီးနသုကထံၣ်တမှံကဖျါအဂီၢ်န့ၣ်န့ၣ် ယကတဲပၠးနသု ဒ်သိးဒီးပှၤမ့ၢ်မၤဝဲဒၣ် ဘူၣ်တခါခါမ့ၢ်နီၤ, ပှၤမ့ၢ်မၤဘူၣ်မၤပှဲၤ ကဲပှၤကအိးထီၣ် phone ဆိုင် တဖျၢၣ်လီၤ မ့ၢ်ဧါနီၤ. phone ဆိုင် သီသီတဖျၢၣ် ပှၤကအိးထီၣ်လီၤန့ၣ် ဖဲဖဲန့ၣ် phone ဆိုင် တဖျၢၣ်အံၤ ဒ်သိးဒီးပှၤကသ့ၣ်ညါအါထီၣ် ဒ်သိးဒီးအဆါဝဲဒၣ်ကန့ၢ်အဂီၢ်န့ၣ် လၢအဝဲအိးထီၣ်အ ဆိုင် တထံၣ်ဃီန့ၣ်နီၤ အဝဲကဟးဃုကိးပှၤလၢဒိၣ်တၢ်ဂ့ၤလီၤတမ့ၢ်ဧါ. ဒ်သိး မင်းသမီး မုၣ်ဂၤမနုၤလဲၣ် ပှၤလၢ popular ပှၤလၢမံၤဒိၣ်သၣ်ဒိၣ်လၢစိၤဆၢကတီၢ်ခါအံၤ အဝဲသ့ၣ်ကငါဝဲဒၣ် မင်းသမီး မုၣ်သ့ၣ်တဖၣ်န့ၣ် ကဟဲဘျီဒုန့ၣ် အဝဲသ့ၣ် မ့ၢ်ကဘၣ်တ့ၤတဲာ်ပျံၤယၤ ဘၣ်ကၠီၤဃာ်ဝဲဒၣ် phone သ့ၣ်တဖၣ်အံၤ အမံၤအသၣ်ဟီလၢအဝဲသ့ၣ်စုလိၤန့ၣ်မ့ၢ်နီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်မ့ၢ်နီၤ လၢပကတဲယလဲၣ် လၢဒိၣ်ထီၣ်က့ၤအခါအံၤသ့ၣ်တဖၣ်န့ၣ်မ့ၢ်နီၤ နသုကနၢ်ပၢၢ်လီၤယၤဒီးနီၤ. ပှၤလၢဒိၣ်တၢ်ဂ့ၤမး လဲၤခိၣ်စနါဘၣ်တၢ် လဲၤကၠီၣ်ညၣ်ဘၣ်တၢ် ကန့ၣ်က့လီၤယၤဒီးနီၤ လၢစိၤလၢညါခါနၤအံၤသ့ၣ်န့ၣ် ပှၤလၢဒိၣ်တၢ်ဂ့ၤသ့ၣ်တဖၣ်န့ၣ် ဖီၣ်ဘၣ်ဖီသ့ၣ်မနုၤသ့ၣ် ဖီၣ်ဘၣ် ကွန်းတောင်ကိုင် ပန်းတောင်ကိုင် လၢသဝီပူၤန့ၣ်ယၤဒီးနီၤ ဘၣ်ဃးဒီး ကွန်းတောင်ကိုင် ပန်းတောင်ကိုင် န့ၣ် ယတဲဖးယံာ်လံမ့ၢ်နီၤ တၢ်တဲတယုၢ်ဘၣ်တယုၢ်န့ၣ် အါတက့ၢ်အပၣ်က့ၤမ့ၢ်နီၤ ဘၣ်ဃးလၢပှၤဒိၣ်တၢ်ဂ့ၤကတၢၢ်လၢသဝီပူၤန့ၣ် ဖီၣ်ဘၣ် ကွန်းတောင်ကိုင် ပန်းတောင်ကိုင် န့ၣ် ဘၣ်ဆၣ်သနာ်က့ လၢယကစဲပၠးလီၤတံၢ်လီၤဆဲးကဟီဒုန့ၣ် တစဲပၠးဘၣ်နီတဘျီဘၣ်မ့ၢ်နီၤ. အခါဟီဒုန့ၣ် ဒီပုၢ်ဝဲၢ်ပုၢ်ဒ့ ဒ့ဒ့မုၣ်ဖိသ့ၣ်မနုၤသ့ၣ်လၢတသ့ၣ်ညါဘၣ်သ့ၣ်တဖၣ်အဂီၢ်တၢ်လီၤနီၤ. ယစဲပၠးန့ၣ်ယၤဒီးနီၤ ဆိကမိၣ်ခါအံၤဒုသု တယၤကဘၣ်ဒီးသုထံၣ်တမှံအီၤဘၣ်လံယၤဒီးနီၤ. ပှၤ ယစဲပၠးပသ့တၢ်ဒ်လွဲၢ်ဖးထီလံနီၤ ဝံသးစူၤနီၤ. ယၤနၤအံၤသ့ၣ်န့ၣ် ယကလံၤထီက့ၤနီၤ rain coat ကလံၤထီက့ၤ ကဲပကက့ၤကဒါအံၤလၢ တၢ်တဲပူၤနီၤ. အီၤနၤအံၤသ့ၣ်ဒီး အအဲၣ်ဘၣ်န့ၢ်နူၢ်ဒ်သိးဒီးအဒ့မုၣ်လီၤ အဃိသတးန့ၣ်ဒုး ကစၢ်ကတူၢ်ဘၣ်ဝဲကါအံၤကဲယၤဒီးနီၤ. သဝီသးပှၢ်ဒီမိၢ်ဝၤခံဂၤ တဲလိာ်သးဒ်န့ၣ်န့ၣ်လီၤ. တကးဒံးဘၣ်န့ၣ်နီၤ တဲဝဲဒၣ် သဝီသးပှၢ်အဖိမုၣ် ငွေမုန် စ့ကမူၣ်တဂၤအံၤန့ၣ် ဒိၣ်တၢ်ဂ့ၤညါန့ၣ် တဲဝဲဒၣ်နါဒ့န့ၣ် အိၣ်ညါတကၠူဒူနီၤ မဲာ်တူၢ်တခွဲးပၠး မ့ၢ်ဘျီဒုန့ၣ်နီၤ အဘီပာ်ဖိန့ၣ် လီၤကၠူထီၣ်ပၠးမ့ၢ်နီၤ အခၣ်ဖိန့ၣ်မၤသးကၠူကၠူဖိ ဘီပာ်ကၠူဝဲလဲၣ်နီၤ sorry မ့မ့ၢ်လၢအခိၣ်သၣ်ဃံဆူၣ်အီၤဒုန့ၣ် တဲဒၣ်လီၤတုၤလၢ အခံခိၣ်ဆၢလၢ်ညါနီၤ. သဝီသးပှၢ်အဖိမုၣ်ငွေမုန်အံၤန့ၣ် တမ့ၢ်ထဲအဒိၣ်တၢ်ဂ့ၤအဃံအလၤတခါဘၣ် တဲဝဲဒၣ်. သဝီသးပှၢ်အဖိမုၣ်စ့ကမူၣ်ငွေမုန်အံၤန့ၣ် ဒိၣ်တၢ်အီၤဒီးဂ့ၤ တဲဝဲဒၣ်, တၢ်ပာ်သူၣ်ပာ်သးအီၤဒီးဂ့ၤပၠးက့နီၤ. မ့ၢ်ဘျီဒုန့ၣ် တဲဝဲဒၣ်, အိၣ်ပၠးဒီးတၢ်ဒိသူၣ်ဒိသးက့နၤဧၢနီၤ. အိၣ်တီၢ်ဒံးနၤ, တဲဒၣ်သဝီသးပှၢ်ဖိမုၣ်န့ၣ် အဒိၣ်တၢ်ဂ့ၤအဃံအလၤ, အသူၣ်ဂ့ၤအသးဝါ အိၣ်ဒီးတၢ်ဒိသူၣ်ဒိသးတကးဒံးဘၣ်န့ၣ်နီၤ, မ့ၢ်ပှၤတဂၤလၢအိၣ်ဒီးအိမ်သရေသ့ၣ်ခးနၤဧၢနီၤ. ဘျီဒုန့ၣ် အစဲးအကၠီၣ်ကံမးနီၤ, တၢ်လၢအစဲးကၠီၣ်ကံစံးဧါန့ၣ် မဲာ်ဆှးသ့က့မးနီၤ, ခီပညီန့ၣ် တဟးထီၣ်ကြီလၢတၢ်ချၢဘၣ်. သ့သ့တနံၤန့ၣ် အိၣ်လၢဟံၣ်ပူၤဘျီဒုန့ၣ်နီၤ, ဖံးစၢၤမၤစၢၤမိၢ်ပၢ်တၢ်, ကဲသဝီသးပှၢ်ဖိမုၣ်နၤအံၤသ့ၣ်န့ၣ် ဟံၣ်လီၢ်ခံဖးကပူၤဧါ ဟံၣ်ပူၤဃီပူၤဧါန့ၣ် မၤဝဲဒၣ်ခဲလၢာ်နီၤ. သနာ်က့သ့ၣ်န့ၣ်နီၤ ပှၤဖိဒံဖိသၣ်သ့ၣ်တဖၣ်န့ၣ် ဟဲလိာ်ကွဲလၢအဟံၣ်မဲာ်ညါမးမးလီၤ. လၢပှၤအကျါန့ၣ်နီၤ သဝီသးပှၢ်ဖိမုၣ် ငွေမုန် စ့ကမူၣ်အံၤန့ၣ် အဝဲသးအိၣ်ဘၣ်ဝဲဒၣ် ဖိသၣ်မုၣ်ဖိန့ၣ်နူၣ်တဂၤလီၤယၤဒီးနီၤ. ဘၣ်မနုၤဃိလဲၣ် ဖိသၣ်မုၣ်ဖိန့ၣ်နူၣ်အံၤန့ၣ် မ့ၢ်ဖိသၣ်မုၣ်ဖိတဂၤလၢအဖျဲးအတဲဒၣ်အီၤဒီးသ့အပ့ၢ်အဆှါအနၢ်လိၤအဃိသတးန့ၣ်နီၤ, သဝီသးပှၢ်ဖိမုၣ်အမံၤလၢငွေမုန်တဂၤအံၤန့ၣ် အတၢ်အဲၣ်ဘၣ်အီၤဒ်သိးဒီးအဒ့မုၣ်ဖိတဂၤန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် တကတၢၢ်ဒံးဝဲဒၣ်ဖဲအံၤဒံးဘၣ်နီၤ. တၢ်တဲဖိတယုၢ်အံၤန့ၣ် အိၣ်ဒံးဝဲဒၣ်ဖးထီညါအဃိသတးဒီးနီၤ, ယကတဲကတၢၢ်က့ၤလၢအကူးနီၣ်ဂံၢ်ခံဒီးအကတၢၢ်န့ၣ်လီၤနီၤ. ခီပညီန့ၣ် ကအိၣ်ဝဲဒၣ်ခံစဲးလီၤယၤဒီးနီၤ. မ့ၢ်နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် ဝံသးစူၤဒီးအိၣ်ခိးဒိကနၣ်ဘၣ်အကူးအကတၢၢ်ယၤဒီးနီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့မုၢ်ဂၢ်ဖါတံၢ်နီၢ်နီၢ်ကၠီကၠီ ကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံၣ်တၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးပသးလၢတၢ်တဲအကူးအကတၢၢ်နီၤ. နၤလၢအဂ့ၤ, နၤလၢအမုာ်.